ပစံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤ မုၢ်နံၤအသီကဒီးတနံၤ လၢကစၢ်ယွၤကတဲာ်ကတီၤန့ၢ်ပှၤ လၢပကအိၣ်မူလဲၤခီဖျိဘၣ်လၢကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ်အပူၤ, လၢကစၢ်အတၢ်တိာ်အိၣ်ဒီးပဝဲဒၣ်သ့ၣ်တဖၣ်အသိး, အဃိဒီးပစံးဘျုးကစၢ်ဒိၣ်မးန့ၣ်လီၤ. တၢ်အဆိကတၢၢ်ဒုန့ၣ်မ့ၢ်ဒၣ် ပကဟ့ၣ်သကိးတၢ်လၤတၢ်ကပီၤဆူပကစၢ်အအိၣ်, ခီဖျိလၢတၢ်ကတိၤဖိ ကိးနံၤဒဲး ပစံး လၢအမ့ၢ်ဝဲဒၣ်နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ လၢသးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးလီၤ. ဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ် ပုၢ်ဆံးသ့ၣ်တဖၣ် ဒီးယွၤအပှၤဂီၢ်မုၢ်ကိးဂၤဒဲး လၢအဘူၣ်သကိးဘါသကိးတၢ်, အဆိကတၢၢ်ဒု ပဆၢဂ့ၤဆၢဝါလိာ်ပသး ပှၤလၢအိၣ်လၢဖဲအံၤသ့ၣ်တဖၣ် ဂီၤလၢအဂ့ၤကိးဂၤဒဲးန့ၣ်လီၤ. ဒ်န့ၣ်အသိး ပအိၣ်ဒီးပှၤလၢဘူၣ်သကိးဘါသကိးတၢ်လၢထံဂုၤကီၢ်ဂၤသ့ၣ်တဖၣ်, ထံဂုၤကီၢ်ဂၤဒၣ်လဲာ် တၢ်ဆၢကတီၢ်တၢ်အိၣ်သးတဒ်သိးလိာ်အသးဘၣ်. တနီၤနီၤလၢကီၢ်အမဲရကၤ, တနီၤနီၤလၢအီစထြ့လယါ, တနီၤနီၤစ့ၢ်ကီးလၢထံကီၢ်အဂုၤအဂၤသ့ၣ်တဖၣ်, အဃိသတးဒီး ပဆၢဂ့ၤဆၢဝါလိာ်ပသး လၢနံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. ဒ်န့ၣ်အသိးလီၤ. ဆၢဂ့ၤဆၢဝါလိာ်ပသး မ်ယွၤလၢအမူဝဲတဂၤ အဘျုးထူးဖှိၣ်တီၤ အတၢ်ဆိၣ်ဂ့ၤဆိၣ်ဝါ အတၢ်လၢတၢ်ပှဲၤသ့ၣ်တဖၣ်အံၤန့ၣ် ကလီၤဘၣ်လၢပဝဲဒၣ်ဟံၣ်ဖိဃီဖိဒူၣ်ဖိထၢဖိကိးဒံနီၢ်ဂၤဒဲးအလိၤ, စးထီၣ်လၢအဒိၣ်ကတၢၢ် တုၤလီၤလၢအဆံးကတၢၢ်တဂၤအလိၤန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ပစံးဘျုးကစၢ်ယွၤဒိၣ်မး လၢပစးထီၣ်ဘၣ် ပမုၢ်နံၤဒီးကစၢ်ယွၤအဃိန့ၣ်လီၤ. အဃိသတးန့ၣ်ဒီး ခဲအံၤ ပကဘါထုကဖၣ် ကွဲမုာ်ကစၢ်ယွၤ ကစးထီၣ်ပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. ပဘါထုကဖၣ်. စံးဘျုးက့ၤနၤဒိၣ်မးလီၤ ပပၢ်သးဘိယွၤဧၢ. တနံၤညါအံၤ ပပလၢၢ်ဘၣ်ကစၢ်အတၢ်အဲၣ် ကစၢ်အတၢ်သးကညီၤ လၢလၢပှဲၤပှဲၤ လၢပတၢ်အိၣ်မူအပူၤန့ၣ်လီၤ. ဒီးပသးခုဒိၣ်မး, ဒီးပစံးဘျုးက့ၤကစၢ်ယွၤ လၢကစၢ်အတၢ်ကတဲာ်ကတီၤအလၢပှဲၤလၢပှဲၤကိးဂၤဒဲးအဂီၢ်အဃိန့ၣ်လီၤ. ပၢ်ယွၤဧၢ, မ့တမ့ၢ်လၢနတၢ်ပုၢ်မံပှၤ တမ့ၢ်ပကမံဘၣ်ဘၣ်. ဘၣ်ဆၣ်အခဲအံၤပမံဘၣ်, ပဒိးန့ၢ်ဘၣ်ဂံၢ်ဘါအသီ, ဒီးကစၢ်ကတဲာ်ကတီၤစ့ၢ်ကီးပဝဲဒၣ်သ့ၣ်တဖၣ်လၢမုၢ်နံၤအသီဒီးတနံၤအဃိဒီးတၢ်ဘျုးလီၤ. ယွၤပကစၢ်ဧၢ, တၢ်လၢမုၢ်တနံၤအံၤန့ၣ် ယွၤတ့ဝဲအဃိဒီး ကစၢ်ယွၤအတၢ်တ့လီၤပာ်လီၤန့ၢ်ပဝဲဒၣ်သ့ၣ်တဖၣ် မုၢ်တနံၤအံၤအပူၤန့ၣ် ပတၢ်အိၣ်မူသုတမ့ၢ် တၢ်အိၣ်မူကလီကလီလၢယွၤအဂီၢ်တဂ့ၤ. မ့မ့ၢ်တခီ ကမ့ၢ်ဒၣ်ဝဲတၢ်အိၣ်မူလၢအဒုးသူၣ်ခုသးခုက့ၤကစၢ်သးဘိယွၤ, အိၣ်မူဒ်ယွၤအတၢ်တိာ်အိၣ်ဒီးပဝဲဒၣ်သ့ၣ်တဖၣ်အသိးဒီး ပၢ်ဧၢ, ဆိၣ်ဂ့ၤဒီးလဲၤတၢ်ဒီးပဝဲကိးဂၤဒဲးန့ၣ်တက့ၢ်. ဒ်န့ၣ်အသိးကတိၤတၢ်ဒီးပဝဲယွၤအပှၤဂီၢ်မုၢ်ကိးဂၤဒဲး ခီဖျိလၢကစၢ်အကလုၢ်ကထါတၢ်မ့ၢ်တၢ်တီ လၢကသီၣ်ထီၣ် လၢဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. တၢ်ထုကဖၣ်သကွံာ်ကညးသ့ၣ်တဖၣ်လၢကဘၣ်တၢ်စိာ်ဆှၢထီၣ်အီၤစ့ၢ်ကီး မ်ကမ့ၢ်တၢ်ဘၣ်ကစၢ်အသး, ဒ်န့ၣ်အသိးတၢ်သူၣ်ဝံၣ်သးဆၢ စံးထီၣ်ပတြၢၤမၤလၤကပီၤကစၢ်ယွၤမ့ၢ်ဂ့ၤ, စဲးဖီကဟၣ်တၢ်ပီးတၢ်လီခဲလၢာ်ခဲဆ့မ့ၢ်ဂ့ၤ, ဃုာ်ဒီးယွၤအပှၤဂီၢ်မုၢ်ပဝဲကိးဂၤဒဲးလၢပကမၤသကိးတၢ်သ့ၣ်တဖၣ်မ့ၢ်ဂ့ၤ, ပၢ်ဧၢ, ပဟ့ၣ်လီၤအးလီၤဆိ တၢ်ခဲလၢာ်လၢကစၢ်အစုပူၤန့ၣ်လီၤ. ပၢ်ယွၤဧၢ, မ့တမ့ၢ်လၢနၤ ပမၤတၢ်မနုၤမးတသ့ဘၣ်. မ့တမ့ၢ်လၢနၤ တၢ်ကဲထီၣ်လိၣ်ထီၣ်အသးတသ့တၢ်နီတမံၤဘၣ်. ပအၢၣ်လီၤလၢလၢပှဲၤပှဲၤန့ၣ်လီၤ. အဃိဒီးပၢ်ယွၤဧၢ, တကတီၢ်နၣ်ရံၣ်ခဲအံၤ ဟဲလီၤအိၣ်ဆိးဒီးပှၤလၢပတၢ်ဘူၣ်တၢ်ဘါ စးထီၣ်လၢခီၣ်ထံးတုၤလၢအဝံၤတစု, ပၢဆှၢခူပံၤက့ၤအပှဲၤကိးဂၤဒဲး, ဒီးဒ်န့ၣ်အသိးယွၤအပှၤဂီၢ်မုၢ်ကိးဂၤဒဲးလၢကမၤသကိးတၢ်လၢဘူၣ်သကိးဘါသကိးတၢ်လၢဆၢကတီၢ်နၣ်ရံၣ်ခဲအံၤ, ဆိၣ်ဂ့ၤက့ၤ တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤခဲလၢာ်သ့ၣ်တဖၣ်အံၤဒ်တၢ်ဘၣ်ကစၢ်အသး, ထဲလၢခရံာ်အမံၤအဃိပဃ့နၤ, ပစံးဘျုးက့ၤနၤ, ပကွဲမုာ်နၤ, ဒိးအးလီၤတၢ်အိၣ်မူတၢ်ဆၢကတီၢ်ခဲလၢာ်ဒီးစးထီၣ်ပတၢ်ဘူၣ်တၢ်ဘါအံၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ထါသးဝံၣ်နီၣ်ဂံၢ် လၢတနံၤညါအံၤ ပကသးဝံၣ်စံးထီၣ်ပတြၢၤကစၢ်ယွၤန့ၣ် အသီနီၣ်ဂံၢ် 43, အသီနီၣ်ဂံၢ် 43, လံာ်စံးထီၣ်ပတြၢၤ, လံာ်စံးထီၣ်ပတြၢၤ အိၣ်ဝဲဒၣ်သၢဆၢ, ပမ့ၢ်ထံၣ်ဒီးပှၤကိးဂၤဒဲး ပကသးဝံၣ်စံးထီၣ်ပတြၢၤအသိးကစၢ်ယွၤကိးဆၢဒဲးန့ၣ်တက့ၢ်. 43 လံာ်စံးထီၣ်ပတြၢၤ. ယွၤပှၤက့ၤယၤ ဒ်သိးအသိး, ယမိၣ်န့ၢ်တၢ်အလီၢ်တအိၣ်, ဒ်သိးကအီၣ်ဘၣ်အီၣ်ဘၣ်န့ၣ်, ဒုးကိးလီၤယၤ လၢလီၢ်အဂ့ၢ်, ဒီးဆှၢယၤဖဲ ကျဲမုၢ်ကျဲခုၣ်, ဖဲထံဖိကျိ, ယွၤသီမုၢ်မုၢ်. တၢ်သံကစၢ် ကဆူအပူၤ, ယလဲၤတၢ်လၢ ယသးဒုၣ်ဒုၣ်, အဂ့ၢ်ဒ်အံၤ, ယွၤအိၣ်ဒီးယၤ, သုးပျံၤသးဖုး တအိၣ်လၢၤဘၣ်, နနီၣ်ထိၣ်ဘိ မၤမူထီၣ်ယၤ, မၤဂၢၢ်မၤကျၢၤ ယသူၣ်ယသး. တၢ်အီၣ်တၢ်အီ ကစၢ်ကတီၢ် ပှဲၤလၢဒုၣ်ဒါ အမဲာ်သၣ်လီၤ, ယခိၣ်နဖု လၢသိးန့ၣ်ဒီး ယလီၢ်ခီၣ်ပှဲၤ ဒုးဘၣ်စ့ၢ်ကီး, နဘျုးလီၤစိၤ ဒုးပိာ်ယခံ လီၤစိၤကအိၣ်ယဲလၢနဟံၣ်. ပကဖးဒိကနၣ်သကိး ကစၢ်ယွၤအကလုၢ်ကထါ ထဲတတီၤ ဒ်တၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်ခံကရံၣ်သူး အဆၢဒိၣ် 7 အဆၢဖိ 16 န့ၣ်လီၤ. လံာ်ခံကရံၣ်သူး အဆၢဒိၣ် 7 အဆၢဖိ 16 န့ၣ်လီၤ. ယသးခုလၢယနာ်သုလၢတၢ်ခဲလၢာ်အဃိလီၤ. ယသးခုလၢယနာ်သုလၢတၢ်ခဲလၢာ်အဃိလီၤ. မုၢ်တဂီၤအံၤ ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါမ့ၢ်ဝဲဒၣ် ပဝဲၢ်မုၢ်သရၣ်မုၣ်မူဒါန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပဝဲၢ်မုၢ်သရၣ်မုၣ်အစုပူၤန့ၣ်လီၤ. မုၢ်တဂီၤညါအံၤ အဆိကတၢၢ်သးအိၣ်ဆၢဂ့ၤဆၢဝါဘၣ် မိၢ်ပၢ်ဒီပုၢ်ဝဲၢ်သရၣ်သမါကိးဂၤဒဲး, မ်ယွၤအဘျုးအဖှိၣ်တၢ်ဆိၣ်ဂ့ၤ ထူးထီၣ်ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲးန့ၣ်တက့ၢ်. တၢ်ဆိကတၢၢ်တချုးလၢလၢကစၢ်ယွၤအကလုၢ်ကထါလၢပကဒုးသ့ၣ်နီၣ်ထီၣ်က့ၤလိာ်ပသးန့ၣ် သးအိၣ်စံးဘျုးက့ၤကစၢ်ယွၤအဘျုးအဖှိၣ်လၢဆှၢခီဖျိပှၤ လၢတသီဘၣ်တသီလီၤဆီဒၣ်တၢ် ယနီၢ်ကစၢ်ဒၣ်ယဲ ကစၢ်ယွၤဆှၢခီဖျိယၤ စးထီၣ်လၢ February တသီဒီးတုၤလၢခဲအံၤန့ၣ် တၢ်ပျံၤတၢ်ဖုးန့ၣ်လီၤဘၣ်ယၤ တသီတသီ, ဘၣ်ဆၣ်သနာ်က့ဒီး ကစၢ်ယွၤအဘျုးအဖှိၣ် တသီဘၣ်တသီန့ၣ် ကစၢ်ယွၤဆှၢပူၤပှၤ တနၤတနၤပမံ ဒီးပအးလီၤပသးလၢကစၢ်ယွၤစုပူၤ, ပဖုသံနီၣ်, ပှဲၤဒီးတၢ်ဂံၢ်တၢ်ဘါ, တသီဘၣ်တသီတုၤလၢတနံၤညါအံၤ, ဒီးယစံးဘျုးကစၢ်ယွၤဒိၣ်ဒိၣ်အါအါ, ယနာ်လၢပှၤကိးဂၤဒဲးကစံးဘျုးကစၢ်ယွၤလၢကစၢ်ဆှၢအီၤ, တသီဘၣ်တသီတုၤလၢခဲအံၤလီၤ. ဒီးတကးဘၣ် တနံၤညါအံၤမုၢ်ခံနံၤ, ဒီးယၤန့ၣ်တနွံတနွံန့ၣ် ယဆိကမိၣ်တၢ်လီၤ, ယဆိကမိၣ်တၢ်လီၤ, တၢ်ကမၤအသးဒ်လဲၣ်ဘၣ်နီၤ, ယဆိကမိၣ်တၢ်လီၤနီၤ, ဘၣ်ဆၣ်သနာ်က့ဒီး ဒ်ယဆိကမိၣ်အသိးန့ၣ် တမ့ၢ်ဘၣ်, ကစၢ်ယွၤ, ယဘါထုကဖၣ် ယတဲကစၢ်ယွၤဧၢ, တနွံညါအံၤမုၢ်ခံနံၤ မ့ၢ်ယဟဲဟ့ၣ်ဘၣ်ကီတၢ်ကစီၣ်, ယဟဲဆၢထၢၣ်ဘၣ်ကီလၢတၢ်မဲာ်ညါဟဲသ့ဧါတသ့ဧါဘၣ်နီၤ, ဘၣ်ဆၣ်ယဘါထုကဖၣ်, ဒီး အဆၢကတီၢ်ဘၣ်အဆင်ပြေ, ယဟဲတုၤလၢတၢ်ဘါယွၤကၠိ, ယဘၣ်ယိၣ်လၢမ့ၢ်တၢ်ကသီၣ်ကြူၤသီၣ်ကြၢးအဃိသတး, ယဟးဆိကမိၣ်တၢ်စုာ်စုာ်န့ၣ် မဟါတနံၤ, ဘၣ်န့ၣ်ယဟဲဃီကး, ယဟဲဃီမံလၢအဖုသရၣ်ဒိၣ်အဟံၣ်, ဘၣ်န့ၣ်ယဟဲပဘၣ်ဟါခီလီၤ, တၢ်လဲဟးဂီၤနီၤ, ယဲပတသူ Wi-Fi အဃိသတးန့ၣ် ပတဲတၢ်ဒီး ပဒီပုၢ်ဝဲၢ်သ့ၣ်တဖၣ်မ့ၢ်ဂ့ၤ, တံၤသကိးပှၤညါလၢကီၢ်ချၢတဖၣ်တဲတၢ်ဒီးတသ့ဘၣ်, အဘီဒ်န့ၣ် အဝဲသ့ၣ်တဖၣ်နာ်က့န့ၣ်သ့ၣ်ညါဝဲ, ဘီန့ၣ်ယဝဲၢ်န့ၣ်ကိးလီၤယၤဒီးတဲဝဲဒၣ်, တၢ်တထံၣ်ပှၤလၢလဲဖီခိၣ်ဖးယံာ်လံ, ယတဲအီၤမ့ၢ်ဒီးပှၤပဲာ်ဃာ်ပခိၣ်ပခံလၢာ်စီလံဒီး ပတဲအတသ့လၢၤဘၣ်, ဒီးအဝဲ မဟါကဟဲတုၤလၢအပၢ်သရၣ်ဒိၣ်အဟံၣ်ဘီဒ်န့ၣ် ယအိးထီၣ်လဲ, ဘီယတဲတၢ်ဒီးယဝဲၢ်တဂၤတဂၤဘၣ်နီၤ, ယတဲပျးအီၤတၢ်အိၣ်သး, ပလဲပဲာ်ဃာ်အသးအဃိသတး ပတသူ Wi-Fi အဃိသတးန့ၣ် ပတိၢ်တၢ်ဒီးသုတသ့ဘၣ်လီၤ. ဒီးအညါတဂၤနာ်က့တဲဝဲ, အံၤဒီးယတထံၣ်နၤဖးယံာ်လံဒီး, နဟါမၢ်ဒီး ယကိးနၤတသ့လၢၤဘၣ်ဒီး ယတဲမ့ၢ်လီၤ ယသးတဲကျၢနၤန့ၣ် ယတဲတသ့ဘၣ်ဒီး ယတဲကျၢက့ၤအီၤ, ဒီးပတဲဒ်လဲၣ်နီၤ, ဒီးယဆ့ၣ်နီၤကတိၤတၢ်, ပဟဲတုၤဘီဒီး ပှၤဟးကၠီၣ်ညါဝဲဒၣ်လၢ တၢ်မၤကိၢ်မၤဂီၤပှၤသ့ၣ်တဖၣ်န့ၣ် အိၣ်အါမးလီၤ. ဒီးပှၤဘၣ်ဟး ပှၤဘၣ်တဲအစ့မ့ၢ် ပှၤဘၣ်စဲအစ့ ယဲလဲယဲဘိတဲ, မ့မ့ၢ်ယသးက့ၤအီၤန့ၣ်, သးက့ၤဘျီ, ဒီး 7 နၣ်ရံၣ်ဘျဲၣ်လံက့ၤဘူးဒံးကွၢ်, ယဟူလၢတၢ်ကပၤတဂၤ, ဒီးအဝဲတဲတဘၣ်နီတမံၤဘၣ်, ပှၤကၠီၣ်ညါဃာ်ဝဲလၢပှၤဘၣ်တဲအစ့ဘၣ်နီၤ ပှၤတမှံၤမ့ၢ်ဟဲ, ဒ်လဲၣ်ဂ့ၤဒ်လဲၣ်ဂ့ၤ ယအဲၣ်ဒိးတဲလၢတၢ်အိၣ်သးသ့ၣ်တဖၣ်အဖီခိၣ်ဒ်မ့ၢ်တၢ်လၢ တၢ်ဆၢကတီၢ်သ့ၣ်တဖၣ်မ့ၢ်တၢ်လၢအမၤပျံၤမၤဖုးပှၤကိးမုၢ်နံၤမုၢ်နၤဒဲးလီၤန့ၣ် ပတဲသ့လီၤ. တၢ်ဆၢကတီၢ်တၢ်အိၣ်သးန့ၣ် တဂၢၢ်တကျၢၤဘၣ်. ဘၣ်ဆၣ်သနာ်က့ဒီး တၢ်ဂၢၢ်တၢ်ကျၢၤန့ၣ် အိၣ်ဒၣ်ထဲကစၢ်ယွၤတဂၤဧိၤလီၤ. ပတဲပသးလဲၤဃ့ၢ်ဖဲလဲၣ် ပဃ့ၢ်တဘၣ်ဘၣ်. ပတဲလိာ်ပသး ယတခွါမုၣ်တဂၤ, ယတဲအီၤ, နၤနသးလဲၤထီၣ်လၢနဝၤအိၣ်ဧါလီၤ, လၢန့ၣ် တီၢ်ကၠံမဲပၢ်လၢဖဲန့ၣ်, ယတလဲၤလၢၤဘၣ်ဒီး, ယဝၤမ့ၢ်တဟဲက့ၤဟဲက့ၤ မ့ၢ်တဟဲက့ၤ, ယကအိၣ်ဖဲလီၤ ယကသံလီၤလၢတီအူလီၤ, ယတဟးလၢအဂၤလၢၤဘၣ်တဲဝဲ. ပတဲလိာ်ပသးဒ်န့ၣ်, တၢ်ပတဲဘၣ်ဆၣ် ပတၢ်ကိၢ်တၢ်ဂီၤသ့ၣ်တဖၣ်, ဘၣ်ဆၣ်ကစၢ်ယွၤ, မ့တမ့ၢ်လၢကစၢ်ယွၤဒုး ပမၤတၢ်မနုၤမးတဘၣ်ဘၣ်န့ၣ် ပအၢၣ်လီၤလီၤ. နလဲၤဃ့ၢ်ဖဲလဲၣ်ဖဲလဲၣ်ဂ့ၤန့ၣ် မ့တမ့ၢ်လၢကစၢ်ယွၤ ဒီသဒၢနၤန့ၣ်နီၤ, တမ့ၢ်လၢကပူၤနီတပူၤဘၣ်. အဃိသတးန့ၣ်နီၤ, တၢ်အဂ့ၤကတၢၢ် မ့ၢ်ဒၣ်ပဃ့ၢ်ဆူကစၢ်ယွၤအအိၣ်, ဒီးတၢ်ဂၢၢ်တၢ်ကျၢၤလၢပဂီၢ်ဒုး အိၣ်ဒၣ်ထဲကစၢ်ယွၤတဂၤဧိၤန့ၣ်လီၤန့ၣ် ယသးအိၣ်တဲနဲဒၣ်ကစၢ်ယွၤအဘျုးအဖှိၣ် လၢမုၢ်တဂီၤညါလၢဘၣ်ပှဲၤကိးဂၤဒဲး, ဒီးဘူၣ်ထီၣ်ဘါထီၣ်ဘၣ်ဒံးကစၢ်ယွၤလၢတၢ်သဘျ့အဃိသတးန့ၣ်လီၤ. ဒီးတဂီၤညါအံၤန့ၣ် ဘၣ်ဃုထၢလံာ်စီဆှံန့ၣ်, လံာ်စီဆှံန့ၣ် အိၣ်အါကံလီၤလၢလံာ်စီဆှံဒီတဘ့ၣ်ညါလီၤ. ဘၣ်ဆၣ်ဘၣ်တဲတၢ်မနုၤလဲၣ်န့ၣ် တဲတဘၣ်လၢၤဘၣ်နီၤ, တဲတဘၣ်လၢၤဘၣ်. ယသ့ၣ်နီၣ်လၢယသကိးတဂၤန့ၣ် အဝဲတဲဝဲဒၣ်လဲၤအိၣ်လၢတၢ်မၢလီၤ, ဒီးအဝဲတဲလီၤ phone တဲလီၤစိတၢ်လၢ သရၣ်ကၠိခိၣ်အိၣ်, ဒီးတဲဝဲဒ်လဲၣ်န့ၣ် အပၢ်ဧၢဒီး ယဟဲလၢတၢ်မၢလီၤ ယဟဲစိာ်အံၤတၢ်စံၣ်တဲၤတဲလီၤန့ၣ်လၢာ်အံၤဒီး ဆှၢန့ၢ်ယၤဒ်ဒီး, အပၢ်တဲတၢ်ပျုၢ် တၢ်စံၣ်တဲၤတဲလီၤအလၢာ်တဘျီဘျီတဲဝဲဒၣ်. တနံၤညါအံၤလီၤဂာ် ဒ်သိးတၢ်မၤအသးယၤယနံၤ, ဒီးတၢ်ဂ့ၢ်လၢယဃုထၢအီၤလၢမုၢ်တဂီၤညါအံၤန့ၣ်နီၤ တလံာ်စီဆှံဖိတတီၤအံၤန့ၣ် အိၣ်ဒၣ်ဖုၣ်ဖုၣ်ဖိလီၤ. ယသးခုလၢယနာ်သုလၢတၢ်ခဲလၢာ်အဃိလီၤ. ဒီးယတၢ်တဲတဂီၤညါအံၤန့ၣ် မ့ၢ်လဲၤခိၣ်ခံလဲၤကဒါ, သကဝံသးစူၤဘၣ်မနုၤအဃိသတးလဲၣ်န့ၣ်, မဟါကယဖိဒိၣ်မုၣ်န့ၣ် အဝဲတဲယၤတၢ်တခါ, တဲယၤတၢ်လီၢ်နံၤတခါ တိၤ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 တၢ်ဒီးယၤဒီး တဲယၤညါဒါဒီး, မဟါတနွံမးဒီး ပတၢ်အိၣ်ဖှိၣ်သရၣ်န့ၣ်ဒီး လဲၤဆှၢတၢ်ဘါလၢတၢ်ဘါအကၠိမး, အခီၣ်ထံးန့ၣ် အဝဲစးထီၣ်ဝဲလၢလံာ်စီဆှံလီၤဒီး, တဲဝဲလံာ်စီဆှံလီၤဒီး တဲတဲတဲပသ့ၣ်အတၢ်လဲၤလဲၤတုၤလၢနဲၣ်ငါယ့တုၤလၢအကတၢၢ်ထီၣ်, ဘီန့ၣ် အတၢ်အိၣ်ဖှိၣ်ဖိဆှၢကွၢ်အီပီဒီး ဒ်သရၣ်ဂၤဒ်က့ၤလဲၣ်ဒီး, ဒီးအဝဲဟဲက့ၤလီၤဒီး အဝဲတဲဒၣ်, အံၤလီၤ ယတဲတၢ်တခါမး အခီၣ်ထံးန့ၣ် ယတဲအလံာ်စီဆှံလီၤ. ဒီးယတၢ်လဲၤကတၢၢ်လၢအဝဲန့ၣ် ဝံသးစူၤလီၤ ခဲကတနွံဘၣ် ယကဟဲမၤကတၢၢ်န့ၢ်က့ၤသု, ဒ်လဲၣ်ဂ့ၤဒ်လဲၣ်ဂ့ၤမ့ၢ်နီၤ ပသးတဂၢၢ်တကျၢၤဘၣ်, ပသးန့ၣ်အိၣ်သး မၤသး တပျီၣ်ဘၣ်မ့ၢ်နီၤ တရွှေ့ၣ်လၢတသူၣ်ဖှံသးညီဘၣ်, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ တဂီၤညါအံၤန့ၣ် လံာ်စီဆှံတဆၢအံၤန့ၣ် မ့ၢ်ဝဲဒၣ် စီၤပီလူး အဝဲဒၣ်ကွဲးန့ၢ်ဝဲဒၣ်ပှၤကရံၣ်သူးဖိသ့ၣ်တဖၣ် လၢစီၤပီလူးဒီးပှၤကရံၣ်သူးဖိသ့ၣ်တဖၣ်အဘၢၣ်စၢၤ အဝဲသ့ၣ်အတၢ်ဘၣ်ထွဲလိာ်အသး ဖဲန့ၣ်စိၤဆၢကတီၢ်န့ၣ် အဝဲသ့ၣ်အိၣ်ဒီးတၢ်ကွၢ်ဆၢၣ်မဲာ်အါကလုာ်စ့ၢ်ကီး လၢပှၤတနီၤနီၤန့ၣ် အိၣ်ဒီးတၢ်ပျံၤတၢ်ဖုးလၢတၢ်ကွၢ်ဆၢၣ်မဲာ်အပူၤ, ကွၢ်ဆၢၣ်မဲာ်ဝဲတဘူၣ်ဘၣ် တနီၤနီၤကွၢ်ဆၢၣ်မဲာ်ဝဲလၢတၢ်သးဒူ, ဒီးကွၢ်ဆၢၣ်မဲာ်ဝဲလၢ တၢ်သူၣ်ဒူသးဒူဒီးလဲၤခီဖျိဝဲဒၣ်သ့, တနီၤနီၤန့ၣ် လၢတၢ်သူၣ်တဂၢၢ်သးတကျၢၤအပူၤဒီး အဝဲသ့ၣ်တဖၣ်လဲၤခီဖျိဝဲတသ့ဘၣ်စ့ၢ်ကီးအိၣ်ဝဲ, တနီၤနီၤလၢတၢ်တနၢ်ပၢၢ်လိာ်သးအဖီခိၣ်, ဒီးတၢ်တနၢ်ပၢၢ်လိာ်သးန့ၣ် ဟဲစိာ်ထီၣ်န့ၢ်အီၤလၢ တၢ်တနာ်န့ၢ်လိာ်သးသ့ၣ်တဖၣ်ပိာ်ထွဲထီၣ်အခံလီၤ. ဘၣ်ဆၣ်စီၤပီလူးဒုး အဝဲတဲဝဲဒၣ်အဝဲသ့ၣ်တဖၣ်လၢ ယသးခုလၢယနာ်သုလၢတၢ်ခဲလၢာ်အဃိန့ၣ်လီၤ. တနံၤညါအံၤစ့ၢ်ကီး ယနာ်လၢကစၢ်ယွၤ ကသးခုဝဲဒၣ်, ကစံးဝဲဒၣ် ယသးခုလၢယနာ်သုလၢတၢ်ခဲလၢာ်အဃိလီၤ. ဘၣ်မနုၤအဃိသတးလဲၣ်န့ၣ် ပှၤတဂၤ လၢပှၤနာ်န့ၢ်အီၤလၢတၢ်ခဲလၢာ်အဃိန့ၣ် မ့ၢ်စဲဃဲၤပှၤတဂၤလၢအဖျဲးဒိၣ်မးလီၤ. မ့ၢ်စဲဃဲၤပှၤတဂၤလၢအဖျဲးဒိၣ်မးန့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် တနံၤညါအံၤန့ၣ် ပက့ၤကွၢ်က့ၤ တၢ်ဆၢကတီၢ်တၢ်အိၣ်သးသ့ၣ်တဖၣ်, ပှၤကညီတဂၤတဂၤန့ၣ် နကနာ်န့ၢ်အီၤတမ့ၢ်တၢ်လၢအညီဘၣ်. နကနာ်န့ၢ်အီၤန့ၣ် တမ့ၢ်တၢ်လၢအညီဘၣ်. ဘၣ်မနုၤအဃိသတးလဲၣ်န့ၣ် တၢ်လံၣ်တၢ်လီသ့ၣ်တဖၣ်, တၢ်လီတၢ်ဝ့ၤသ့ၣ်တဖၣ်, တၢ်တတီတလိၤသ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. ဒီးပသ့ၣ်ညါဘၣ်လၢ ဖဲလၢပထီၣ်လံာ်စီဆှံကၠိအဆၢကတီၢ် ပဖိမုၣ်ဖိခွါသ့ၣ်တဖၣ်ဘၣ်နီၤ ပှၤလၢဟဲမၤလိကစၢ်ယွၤကလုၢ်ကထါသ့ၣ်တဖၣ်န့ၣ် ဘၣ်တၢ်နာ်န့ၢ်အီၤ, ဒီးဘၣ်တၢ်ဆှၢလီၤအီၤလၢလံာ်စီဆှံကၠိ, တၢ်အိၣ်ဖှိၣ်သ့ၣ်တဖၣ်နာ်န့ၢ်အီၤ, တုၤမ့ၢ်ဟဲတုၤလၢလံာ်စီဆှံကၠိန့ၣ် လီၤတဲာ်ကွံာ်လၢတၢ်နာ်အဖီခိၣ် အါကံလီၤ, အါဂၤ, တတုၤဆူဖီတၢၣ်လၢၤဘၣ်, တတုၤဆူဖီတၢၣ်လၢၤဘၣ်. အဃိသတးန့ၣ် တၢ်နာ်, ယနာ်သုလၢတၢ်ခဲလၢာ်အဃိန့ၣ် တၢ်ဝဲန့ၣ်မ့ၢ်တၢ်လၢအကါဒိၣ်ဒိၣ်မး လၢပဝဲပှၤလၢအစူၢ်က့ၤနာ်က့ၤတၢ်လၢမုၢ်မဆါတနံၤညါအံၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ဖုကိၣ်သးဖၠူၣ်, ဖုကိၣ်သးဖၠူၣ် အဝဲဒၣ်အတၢ်အိၣ်မူအခီၣ်ထံးတပတီၢ်ဒုး အဝဲမ့ၢ်ပှၤအၢပှၤသီတဂၤ မၤသံပှၤတစှၤန့ၢ်အဂၤ30ဘၣ်. အဃိသတးန့ၣ် အတၢ်အိၣ်မူအခီၣ်ထံးတပတီၢ်န့ၣ် ဟဲစိာ်န့ၢ်ဝဲဒၣ်ပှၤလၢခိၣ်ဃၢၤသ့ၣ်တဖၣ်လၢတၢ်ဘၣ်ယိၣ်ဘၣ်ဘီ, ဘၣ်မနုၤအဃိသတးလဲၣ်န့ၣ် ပှၤကနာ်အီၤအဂီၢ်န့ၣ် မ့ၢ်တၢ်လၢအကီလီၤ. ဘၣ်မနုၤအဝဲတၢ်အိၣ်မူတခါန့ၣ် လီၤပျံၤလီၤဖုးဒိၣ်မး, နကနာ်အီၤန့ၣ်ကီဒိၣ်မး, ပှၤတဂၤအံၤန့ၣ် ဂ့ၤကထီၣ်ဘၣ်ကသ့ဧါဘၣ်နီၤ, ပှၤနာ်န့ၢ်အီၤတသ့ဘၣ်နီၤ. ဘၣ်ဆၣ် အတၢ်အိၣ်မူခံတီၤတပတီၢ် တုၤအဝဲသးလဲလိာ်က့ၤဝံၤလီၢ်ခံ, ဒိးဘျၢထံဝံၤလီၢ်ခံ အဝဲကဲထီၣ်က့ၤပှၤအသီ, ဒီးကဲထီၣ်က့ၤပှၤခရံာ်ဖိလံန့ၣ် အဝဲဒၣ် ဘၣ်တၢ်နာ်န့ၢ်အီၤ, ဒီးအဝဲန့ၣ် အသးတတုၤလၢကမၤတၢ်သးခုကစီၣ်အဂီၢ်စ့ၢ်ကီးဘၣ်နီၤ. အဝဲမၤဝဲလၢာ်ဆၢလၢာ်ကတီၢ် တကးဘၣ်န့ၣ် ပဒိးန့ၢ်ဘၣ်တၢ်မၤလိလၢအဝဲဒၣ်အအိၣ်န့ၣ် တၢ်တၢတခါန့ၣ် အဝဲမ့ၢ်ပှၤလၢအဲၣ်ဘါထုကဖၣ်တၢ်, ဒီးခံခါတခါန့ၣ် အဲၣ်ဖးလံာ်စီဆှံထီဘိ, ဒီးသၢခါတခါန့ၣ် အဲၣ်မၤတၢ်သးခုကစီၣ်အတၢ်ဖံးတၢ်မၤန့ၣ် မၤဝဲတုၤအသံတစုန့ၣ်လီၤ. အဝဲမ့ၢ်တၢ်သးဆိလၢပှၤကညီတကလုာ်အဂီၢ်, ဒီးအတၢ်အိၣ်မူခံတီၤတပတီၢ်န့ၣ် အိၣ်ဖျါထီၣ်က့ၤဝဲဒၣ်လီၤတံၢ်လီၤဆဲး, ဒီးဘၣ်တၢ်နာ်န့ၢ်အီၤသ့, ဒီးကဲဘျုးလၢပှၤအါဂၤအဂီၢ် လၢဟီၣ်ခိၣ်ဒီတဘ့ၣ်ညါန့ၣ်လီၤ. အဃိသတးန့ၣ်ဒီး လံာ်စီဆှံဖိတတီၤ လၢယသးခုလၢယနာ်သုလၢတၢ်ခဲလၢာ်အဃိန့ၣ် တၢ်ဂ့ၢ်လၢ ပမၤလိအီၤန့ၣ် ယပာ်လီၤန့ၣ်မ့ၢ်ဝဲဒၣ် မ့ၢ်တၢ်နာ်န့ၢ်ပှၤသ့စ့ၢ်ကီးဧါ, မ့ၢ်တၢ်နာ်န့ၢ်ပှၤသ့စ့ၢ်ကီးဧါ. တၢ်တၢတဘီန့ၣ် မ့ၢ်ပှၤကညီသကိး ကဒဲကဒဲဒီးပှၤနာ်န့ၢ်ပှၤသ့စ့ၢ်ကီးဧါ. မ့ၢ်ပှၤကညီသကိးကဒဲကဒဲဒီးပှၤနာ်န့ၢ်ပှၤသ့စ့ၢ်ကီးဧါ. ပမှံၤပပှၢ်အတၢ်ကတိၤအိၣ်ဝဲဒၣ်ဒ်လဲၣ်. သ့ၣ်က့ၣ်ဝၣ်က့ၣ်န့ၣ်ပထံၣ်အီၤ, ဘၣ်ဆၣ်ပှၤကညီက့ၣ်ပတထံၣ်ဘၣ်. သ့ၣ်က့ၣ်ဝၣ်က့ၣ်န့ၣ်ပထံၣ်သ့, ပှၤကညီက့ၣ်ပထံၣ်တသ့ဘၣ်. အဃိသတးန့ၣ် ပဝဲဒၣ်ပှၤကညီသကိး, ပှၤကညီန့ၣ် ပှၤနာ်န့ၢ်ပှၤကသ့ဝဲဒ်လဲၣ်. ဒ်သိးပှၤနာ်န့ၢ်ပှၤကသ့အဂီၢ်န့ၣ် ကျဲအိၣ်ဒၣ်ထဲတဘိလၢပကဘၣ်ပလီၢ်ပသးန့ၣ်လီၤ. ပကဘၣ်ပလီၢ်ပသး, ပကဘၣ်ပာ်သူၣ်ပာ်သးလၢပှၤနာ်န့ၢ်ပှၤကသ့အဂီၢ်န့ၣ်လီၤ. ဖုသရၣ်ဒိၣ်မူလၢၢ် အတၢ်ကတိၤဖိအိၣ်ဝဲဒၣ်တဘီလၢအစံးဝဲဒၣ် ဒ်သိးနသုတလီၤတဲာ်လၢပှၤတၢ်နာ်န့ၢ်နၤန့ၣ် ပလီၢ်နသးတက့ၢ်. ဒ်သိးနသုတလီၤတဲာ်လၢပှၤအတၢ်နာ်န့ၢ်နၤန့ၣ် ပလီၢ်နသးတက့ၢ်. ပဘၣ်အိၣ်ဒီးတၢ်ပလီၢ်ပသး ထီဘိတဘိယူၢ်ဃီလီၤ. ယနီၢ်ကစၢ်ဒၣ်ယဲ ဒ်သိးယသုတလီၤတဲာ်လၢပှၤအတၢ်နာ်န့ၢ်ယၤ, မိၢ်ပၢ်သရၣ်သမါအတၢ်နာ်န့ၢ်ယၤအဂီၢ်တဂ့ၤန့ၣ် ထီဘိန့ၣ် ယနီၢ်ကစၢ်ဒၣ်ယဲန့ၣ် ယဘၣ်ပလီၢ်ယသး, ဖဲလၢယထီၣ်လံာ်စီဆှံကၠိအဆၢကတီၢ်, ဒီးပသရၣ်သ့ၣ်တဖၣ်န့ၣ်တဲပှၤလီၤနီၤ, သုတဖျိထီၣ် သုကဘၣ်မ့ၢ်ပှၤလၢအကဲထီၣ်ကၠိအလၤကပီၤ, ဖဲသုလဲၤတပူၤလၢ်လၢ် ဖဲသုအိၣ်တပူၤလၢ်လၢ် ဒ်သိးပှၤနာ်န့ၢ်သုကသ့အဂီၢ်, မိၢ်ပၢ်သရၣ်သမါသ့ၣ်တဖၣ်နာ်န့ၢ်သုကသ့အဂီၢ်, သုဘၣ်ကဲထီၣ်ကၠိအလၤကပီၤ, သုတဘၣ်မ့ၢ်ကၠိအလီၤကပၤဘၣ်န့ၣ်, အဝဲသ့ၣ်သ့ၣ်တဖၣ်ထီဘိသိၣ်ပှၤဒီးအိၣ်လၢပနၢ်အပူၤ, ဒီးဖဲပတဖျိထီၣ်ဒံးကၠိဆၢကတီၢ်မ့ၢ်ဂ့ၤ, ပလဲၤဖဲလဲၣ်ဖဲလဲၣ်န့ၣ်နီၤ ယနီၢ်ကစၢ်ဒၣ်ယဲ ယဘၣ်ပာ်သူၣ်ပာ်သးထီဘိ, ဒ်သိးယသုတမၤကမၣ်ဘၣ်တၢ်, ဒီးယသုတလီၤတဲာ်လၢပှၤအတၢ်နာ်န့ၢ်ယၤအဖီခိၣ်တဂ့ၤ. ဘၣ်မနုၤအဃိသတးလဲၣ်န့ၣ် ပတံၤသကိးသ့ၣ်တဖၣ်တနီၤနီၤန့ၣ် လီၤတဲာ်ကွံာ်လၢ မိၢ်ပၢ်သရၣ်သမါအတၢ်နာ်န့ၢ်အီၤ, အိၣ်ဝံၤဒီး ဃ့ၢ်ကီးလီၤအသး လီၤကမၣ်, အဝဲန့ၣ်ပှၤထီၣ်လံာ်စီဆှံကၠိ တမ့ၢ်ပှၤပတီၢ်မုၢ်ဘၣ်. အန့ၣ်ကဲထီၣ်တၢ်ကီတၢ်ခဲတခါ, ပှၤနာ်န့ၢ်ပှၤတသ့လၢၤဘၣ်. လၢပှၤတဂၤအဃိစ့ၢ်ကီး လံာ်စီဆှံကၠိဒီတဖျၢၣ်မတၤမးတနာ်လၢၤဘၣ်. လံာ်စီဆှံကၠိဖိသ့ၣ်တဖၣ်န့ၣ် အီ အတၢ်အိၣ်မူအိၣ်ဂဲၤဒ်အံၤဧါ, မၤဒ်အံၤဧါ, အဝဲသ့ၣ်မၤဒ်အံၤဧါ, ဘီန့ၣ် ပှၤတနာ်အီၤလၢၤပှၤဘၣ်. လၢအဝဲသ့ၣ်အဃိန့ၣ် လၢပှၤဒီးပှၤတနာ်အီၤလၢၤပှၤဘၣ်. ယဘၣ်, ယနီၢ်ကစၢ်ဒၣ်ယဲတဂၤဘၣ်နီၤ, ယဘၣ်ပလီၢ်ယသးထီဘိ, ဒီးယမ့ၢ်ဟးလီၤတၢ်သိၣ်လိစ့ၢ်ကီး, ယဘၣ်ပလီၢ်ယသးထီဘိ လၢယကၠိအလၤကပီၤကအိၣ်ဖျါအဂီၢ်, ယကၠိအမံၤသုတဘၣ်ဒုၣ်ဒွဲၣ်အဂီၢ်, ယဘၣ်အိၣ်ဒီးတၢ်ပလီၢ်ယသးထီဘိဘၣ်မနုၤလဲၣ်, ပမ့ၢ်ပှၤသးစၢ်, ပှၤတနီၤနီၤလီၤတၢ်သိၣ်လိတလါယဲန့ၣ် ပာ်အဲၣ်တီချုးခံဂၤသၢဂၤ, ဒ်န့ၣ်စ့ၢ်မ့ၢ်ဘၣ်နီၤ. အဃိသတးပဘၣ်အိၣ်ဒီးတၢ်ပလီၢ်ပဒီပသးထီဘိဒ်သိး မိၢ်ပၢ်သရၣ်သမါသ့ၣ်တဖၣ်ကနာ်န့ၢ်ပှၤ, ပမိၢ်ပပၢ်လၢအဆှၢပှၤလၢ ကၠိသ့ၣ်တဖၣ်ကနာ်န့ၢ်ပှၤကသ့, ပဘၣ်ပလီၢ်ပသးလီၤ. ပမ့ၢ်တပလီၢ်ပသးဒီးပလီၤတဲာ်အနီၢ်ကီၢ်လီၤ. ယဲဒုး ယတဲလိၤလိၤလီၤ. ယနာ်လီၤယသးလၢယဂံၢ်ယဘါဒၣ်ယဲဘၣ်နီၤ, ယဂံၢ်ယဘါဒၣ်ယဲ ယနာ်လီၤယသးတသ့ဘၣ်, မ့တမ့ၢ်လၢကစၢ်ယွၤဘၣ်နီၤ. ဘၣ်မနုၤမုၣ်ကီၤလံၢ်တၢ်လ့ပစီသ့ၣ်တဖၣ်န့ၣ် အိၣ်ဝးတရံးပှၤလီၤ. တၢ်လၢမုၣ်ကီၤလံၢ်န့ၣ် အဝဲတကွၢ်ဝဲဒၣ် ပှၤသူၣ်က့သးပှၢ်မ့ၢ်ဂ့ၤ, ပှၤဖုပှၢ်ပှၤမူပှၢ်မ့ၢ်ဂ့ၤဘၣ်, အဝဲတယွ့ဘၣ်. တၢ်လၢမုၣ်ကီၤလံၢ်န့ၣ် အဝဲဒၣ်မၤတၢ်ခဲလၢာ်လၢ ပှၤကိးဂၤဒဲးအဖီခိၣ်လီၤ. ဘၣ်ဆၣ်ထဲတမံၤ ပကဘၣ်ပလီၢ်ပသးန့ၣ်လီၤ. ဒီးထီဘိန့ၣ် ယပလီၢ်ယသးတခါ, ဒီးပတၢ်အိၣ်ဖှိၣ်သရၣ် သရၣ်ဒိၣ် အနီၢ်ကစၢ်ဒၣ်ဝဲ အဝဲဟ့ၣ်ယၤတၢ်ဆၢကတီၢ်တခါအံၤ လၢမုၢ်ခံနံၤဂီၤခီဒီဖျၢၣ်ဒ်သိး အဝဲဟ့ၣ်ယၤတၢ်ဆၢကတီၢ်ဘၣ်မနုၤလဲၣ်န့ၣ် ယဆိကမိၣ်တဘၣ်ဘၣ်. ပှၤဂုၤပှၤဂၤအိၣ် အဝဲမ့ၢ်ဃုထၢဝဲလၢကသ့လီၤ. ဘၣ်ဆၣ်အဝဲဟ့ၣ်ယၤတၢ်ဆၢကတီၢ်ဒီး ယဘၣ်ပာ်သူၣ်ပာ်သးထီဘိဒ်သိး အဝဲနာ်န့ၢ်ယၤမ့ၢ်နီၤ, အဝဲနာ်န့ၢ်ယၤ ဒ်သိးယသုတလီၤတဲာ်လၢအဝဲအတၢ်နာ်န့ၢ်ယၤအဖီခိၣ်တဂ့ၤန့ၣ် ယဘၣ်ပာ်သူၣ်ပာ်သးထီဘိတဘိယူၢ်ဃီ လၢတၢ်ဂ့ၢ်တမံၤအံၤအဖီခိၣ်စ့ၢ်ကီး, ဒ်အဝဲနာ်န့ၢ်ယၤအသိး, ပှၤနာ်န့ၢ်နၤန့ၣ် နမ့ၢ်လီၤတဲာ်လၢပှၤအတၢ်နာ်န့ၢ်နၤဘီဒုး နမံၤအီၤတဂ့ၤဂီၢ်ဘၣ်. ဒီးလီၢ်ခံဒ်က့န့ၣ် ပှၤကနာ်န့ၢ်နၤအဂီၢ်န့ၣ် ကမ့ၢ်တၢ်လၢအကီလီၤ. အဃိသတးတၢ်လၢယအဲၣ်ဒိးတဲန့ၣ် ပှၤကညီသကိးဒီးပှၤကဒဲကဒဲ, ပမိၢ်ပပၢ်ပသရၣ်သမါဟံၣ်ဖိဃီဖိ မ့ၢ်ပှၤနာ်န့ၢ်ပှၤကသ့အဂီၢ်န့ၣ် ဒ်သိးပှၤနာ်န့ၢ်ပှၤကသ့အဂီၢ်န့ၣ် ပကဘၣ်ပလီၢ်ပသးလီၤ. ပဘၣ်ပလီၢ်ပသးဒီးပာ်သူၣ်ပာ်သး ဒ်ကစၢ်ယွၤအကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤမုၢ်ကုၢ်အသိး, ယနာ်သုလၢ ယသးခုလၢယနာ်သုလၢတၢ်ခဲလၢာ်အဃိ, မ်ပကနၢ်ဟူဘၣ်သကိးတက့ၢ်. ပကထံၣ်ဘၣ်ဖုသၣ်ပၠူၣ်မုၢ်ကုၢ် ယတဲ, ပှၤကညီသကိးဒီးနာ်န့ၢ်အီၤတသ့ဘၣ်, ဘၣ်မနုၤအဃိသတးလဲၣ်, အဝဲမၤအၢမၤသီတၢ်, မၤသံမၤဝီတၢ်အါမး, အဃိသတးပှၤနာ်န့ၢ်အီၤတသ့ဘၣ်. ဒီးအဂၤတခါန့ၣ် ပှၤကညီသကိးဒီးနာ်န့ၢ်အီၤတသ့ဘၣ်န့ၣ်, တဘျီဘျီန့ၣ် အဝဲအိၣ်ဒီးသးအအၢလၢနုာ်လီၤလၢအဝဲဒၣ်အပူၤ, လၢအဲၣ်ဒိးမၤဆၢတၢ်အၢတၢ်သီသ့ၣ်တဖၣ်, အိၣ်ဒီးတၢ်သူၣ်ဒိၣ်သးဖျိး, ဖဲကိၣ်ၡွ့ၣ်ဘ့ သိၣ်လိအီၤလၢလံာ်ဆၢကတီၢ်န့ၣ် သးအအၢနုာ်လီၤက့ၤဒီး အဝဲသူၣ်ဒိၣ်သးဖျိး လၢသးကမၤသံတၢ်, ဒ်န့ၣ် သးဒ်န့ၣ်အသိးအိၣ်လၢအပူၤ, ဘၣ်ဆၣ်သနာ်က့န့ၣ် ဖဲအဝဲသးလဲလိာ်က့ၤအလီၢ်ခံန့ၣ်, အဝဲအပှၤကလုာ်ကထံၣ်သ့ၣ်ညါက့ၤကစၢ်ခရံာ်အဂီၢ်န့ၣ် အဝဲဂုာ်ကျဲးစၢးဝဲအဂ့ၤကတၢၢ်, လၢထံကျါမ့ၢ်ဂ့ၤ, လၢပှၢ်လၢ်ကျါ, လၢခိခိၣ်မ့ၢ်ဂ့ၤ, တၢ်သးခုကစီၣ်ဖဲလဲၣ်ဖဲလဲၣ်န့ၣ် အဝဲမၤဝဲဒၣ်တၢ်သးခုကစီၣ်အဂ့ၤကတၢၢ်န့ၣ်လီၤ. ဒီးအတၢ်အိၣ်မူအတၢ်အိၣ်ဖျါန့ၣ် အတၢ်မၤန့ၣ်အိၣ်ဖျါက့ၤဝဲ လၢခံဒီးပှၤနာ်န့ၢ်အီၤ လၢပှၤခဲလၢာ်န့ၣ်လီၤ. အဃိသတးနၤယၤ ပှၤနာ်န့ၢ်ပှၤသ့စ့ၢ်ကီးဧါ. လၢယတၢ်အိၣ်ဖှိၣ်အပူၤ, မ့ၢ်ယတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်နာ်န့ၢ်ယၤသ့စ့ၢ်ကီးဧါ. လၢယဟံၣ်ပူၤဃီပူၤ, မ့ၢ်ယဖိယဝၤသ့ၣ်တဖၣ်, ယဖိယလံၤသ့ၣ်တဖၣ်နာ်န့ၢ်ယၤသ့စ့ၢ်ကီးဧါ. ဒီးလၢယခိၣ်ယဃၢၤ, ပှၤနာ်န့ၢ်ပှၤသ့စ့ၢ်ကီးဧါ. ပှၤကညီနာ်န့ၢ်ပှၤသ့စ့ၢ်ကီးဧါ. ဒ်သိးပှၤနာ်န့ၢ်ပှၤကသ့အဂီၢ်န့ၣ် ပဘၣ်ပလီၢ်ပသးလီၤ. အဘူးကတၢၢ် ပနီၢ်ကစၢ်ဒၣ်ပဝဲမ့ၢ်ပနာ်လီၤပသးသ့လၢတၢ်ခဲလၢာ်အပူၤစ့ၢ်ကီးဧါ. ပကဘၣ်အိၣ်ဒီးတၢ်နာ်န့ၢ်လီၤပသး, ပကဘၣ်ပာ်လီၤပသးလၢ ပကပာ်လီၤပသးလၢပကအိၣ်ဒီးတၢ်နာ်န့ၢ်လီၤပသး, မ့ၢ်သ့မး, မ့ၢ်သ့မးဒီး လၢပခိၣ်ပဃၢၤစ့ၢ်ကီး ပှၤနာ်န့ၢ်ပှၤကသ့လီၤ. ပမ့ၢ်တသူၣ်ထီၣ်တၢ်နာ်န့ၢ်လီၤပသးဒုး ပှၤလၢပခိၣ်ပဃၢၤနာ်က့နာ်န့ၢ်ပှၤတသ့ဘၣ်. အဆိကတၢၢ်ဒီး ပကဘၣ်သူၣ်ထီၣ်လၢပနီၢ်ကစၢ်ဒၣ်ပဝဲ, ဒ်သိးပနာ်န့ၢ်လီၤပသးကသ့, ပကဘၣ်ပလီၢ်ပသး, ဒီးပကဘၣ်ပာ်သူၣ်ပာ်သး ဒီးပှၤဂုၤပှၤဂၤစ့ၢ်ကီး နာ်န့ၢ်ပှၤကသ့. တုၤပှၤနာ်န့ၢ်ပှၤသ့ဘီန့ၣ် ပတၢ်အိၣ်မူန့ၣ် ကဲဘျုးကဲဖှိၣ်လၢပှၤဂၤအဂီၢ် ခဲလၢာ်ခဲဆ့န့ၣ်လီၤ. ပတၢ်အိၣ်မူန့ၣ်ကဲထီၣ်တၢ်ဘျုးတၢ်ဆိၣ်ဂ့ၤလၢပှၤဂၤအဂီၢ်န့ၣ်လီၤ. ပှၤနာ်န့ၢ်ပှၤကသ့လၢတၢ်မနုၤလဲၣ်. ပတၢ်စံးတၢ်ကတိၤ ပတၢ်ဖံးတၢ်မၤအပူၤ မ့ၢ်ပှၤနာ်န့ၢ်ပှၤသ့ကီးဧါ. လၢတၢ်အိၣ်သးခဲလၢာ်အဖီခိၣ် မ့ၢ်ပှၤနာ်န့ၢ်ပှၤသ့ကီးဧါ. ပှၤတနီၤနီၤန့ၣ် စံးဝဲဒၣ်ဒ်လဲၣ်, ယကနာ်ပှၤဂၤအဂီၢ်ကီဒိၣ်မးလီၤ. ယနီၢ်ကစၢ်ဒၣ်လဲာ် ယနာ်န့ၢ်လီၤယသးတဘူၣ်ဘၣ်. တၢ်ကတိၤဖိတဘီန့ၣ် မ့ၢ်တၢ်လၢအလီၤသးအုးဒိၣ်မးလၢပဂီၢ်န့ၣ်လီၤ. ဘၣ်ဆၣ်ဒ်သိးပှၤနာ်န့ၢ်ပှၤကသ့အဂီၢ်န့ၣ် ပကဘၣ်ပလီၢ်ပသးဒီးကျဲးစၢးအိၣ်မူ ပာ်သူၣ်ပာ်သး အဂ့ၤကတၢၢ်, ဒီးအဒိၣ်ကတၢၢ်ဒုး ပကဘၣ်မ့ၢ်ပှၤလၢအပာ်သူၣ်ပာ်သးလၢတၢ်တမံၤဂ့ၤတမံၤအံၤအဖီခိၣ်, ဒ်သိးပှၤနာ်န့ၢ်ပှၤကသ့, ဒီးပကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢပှၤကိးဂၤဒဲးအဂီၢ်န့ၣ်တက့ၢ်. ဒီးတၢ်ခံဘီတဘီဒီးအကတၢၢ်န့ၣ် မ့ၢ်ယွၤနာ်န့ၢ်ပှၤသ့ကစီဒီဧါ. မ့ၢ်ယွၤနာ်န့ၢ်ပှၤသ့ကစီဒီဧါ. တၢ်အဆိကတၢၢ်လၢယသ့ၣ်နီၣ်ထီၣ်က့ၤ ပမိၢ်ဒိၣ်ပၢ်ဒိၣ်နီၢ်အံၤအုစီၤအဒါ, ကစၢ်ယွၤနာ်န့ၢ်အီၤကနၣ်လီၤ. အဝဲကစၢ်ယွၤပာ်လီၤလၢဟ့ၣ်ဒံးတၢ်သးအလီၢ် တၢ်လၢတၢ်ပှဲၤ, ဘၣ်ဆၣ်ကစၢ်ယွၤမၤလိာ်အီၤတၢ်ကတိၤဖိအိၣ်ဒၣ်တဘီဖိလီၤ. သ့ၣ်ဖိတထံၣ်ဖိလီၤ. သ့ၣ်အသၣ်ဖိတခါဖိလၢ အီၣ်ဝဲတဘၣ်အီၣ်တဂ့ၤလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤနာ်န့ၢ်အီၤ, ကစၢ်ယွၤဟဲအိၣ်သကိးအီၤတနံၤတဘျီတနံၤတဘျီလီၤ. ဘၣ်ဆၣ်လၢတၢ်တပာ်သူၣ်ပာ်သးအပူၤန့ၣ် အဝဲလီၤတဲာ်ကွံာ်လၢ အပၢ်ကစၢ်ယွၤအတၢ်နာ်န့ၢ်အီၤအဖီခိၣ် လၢတဖျးမဲာ်အတီၢ်ပူၤန့ၣ်လီၤ. ဒီးပကထံၣ်ဘၣ် ပှၤကညီသကိးဒီးပှၤနာ်န့ၢ်ပှၤ, ပနာ်န့ၢ်လိာ်ပသးမ့ၢ်တသ့ဘၣ်ဒီး ယွၤနာ်န့ၢ်ပှၤကသ့ဒ်လဲၣ်. ပဝဲပှၤကညီကဒဲကဒဲ ပနာ်န့ၢ်လိာ်ပသးမ့ၢ်တသ့ ကစၢ်ယွၤကနာ်ပှၤကသ့ဒ်လဲၣ်. ဒ်သိးယွၤနာ်န့ၢ်ပှၤကသ့အဂီၢ်န့ၣ် လံာ် 2 တံၤမသ့း အဆၢဒိၣ် 2 အဆၢဖိ 15 န့ၣ် တဲဝဲဒၣ်, ကျဲးစၢးကဲထီၣ်လၢပှၤဘၣ်ယွၤအသး, ပှၤမၤတၢ်ဖိလၢမဲာ်ဆှးအလီၢ်တအိၣ်ဘၣ်, ပှၤနီၤဖးတၢ်မ့ၢ်တၢ်တီအကလုၢ်ကထါဆၢတီတီလိၤလိၤန့ၣ်တက့ၢ်. လံာ်စီဆှံပာ်ဖျါန့ၢ်ပှၤ လၢပကဘၣ်မ့ၢ်ပှၤလၢအကျဲးစၢးကဲထီၣ်ပှၤဘၣ်ယွၤအသး, ပှၤမၤတၢ်ဖိလၢအမဲာ်ဆှးအလီၢ်တအိၣ်, ပှၤနီၤဖးတၢ်မ့ၢ်တၢ်တီအကလုၢ်ကထါဆၢတီတီလိၤလိၤ. အဝဲန့ၣ်မ့ၢ်ဒၣ် လံာ် 2 တံၤမသ့း အဆၢဒိၣ် 2 အဆၢဖိ 15 ပာ်ဖျါန့ၢ်ပှၤလီၤ. ဒီးပကထံၣ်ဘၣ်စ့ၢ်ကီး ကစၢ်ခရံာ် ဖဲတချုးလၢအဝဲတုၤလၢသ့ၣ်ဖျၢၣ်ထူၣ်စုညါအလိၤဆၢကတီၢ်, အဝဲလဲၤထီၣ်တီၤလီၤလၢက့ၤသ့းစ့မနၤဒီးဘါထုကဖၣ်တၢ်, ဖဲန့ၣ်အဆၢကတီၢ်န့ၣ် အဝဲလဲၤကိးဒီးအပျဲၢ် လၢကလဲၤဆိးသီဒီးအီၤဘါထုကဖၣ်တၢ်ဒီးအီၤ ပကထံၣ်ဘၣ်ဖဲန့ၣ်, ဖဲအဝဲလဲၤလၢညါတစဲးဒီးအဝဲတီၤလီၤဒီးဘါထုကဖၣ်တၢ်အဆၢကတီၢ်ဝံၤအလီၢ်ခံန့ၣ်, အဝဲဟဲက့ၤကဒါက့ၤဆူလီၢ်ခံဒီးထံၣ်ဝဲလၢ အပျဲၢ်သ့ၣ်တဖၣ်န့ၣ် မံခ့ဘၣ်အသးလီၤ. ဘၣ်မနုၤလဲၣ် အဝဲန့ၣ် ကစၢ်ခရံာ်နာ်န့ၢ်အဝဲသ့ၣ်တဖၣ်, ဘၣ်ဆၣ် လၢတၢ်ဆၢကတီၢ်တစဲးဖိအတီၢ်ပူၤန့ၣ် အဝဲသ့ၣ်တဖၣ်န့ၣ် မံခ့ဘၣ်အသး, ဆိးသီဒီးကစၢ်ခရံာ်ထဲတနၣ်ရံၣ်ဧိၤ, ကစၢ်ခရံာ်တဲအီၤ, သုဆိးသီဒီးယၤထဲတနၣ်ရံၣ်ဧိၤတကဲဘၣ်. အဝဲဒၣ်သ့ၣ်တဖၣ် လီၤတဲာ်ကွံာ်လၢကစၢ်ခရံာ်အတၢ်နာ်န့ၢ်အီၤစ့ၢ်ကီး, လၢအဝဲဒၣ်ဆိးသီဒီးအဝဲဒၣ်ကစၢ်ခရံာ်တကဲဘၣ်. လၢလံာ်စီဆှံအပူၤန့ၣ် ပကထံၣ်ဘၣ်ဝဲဒၣ် ပှၤပာ်ဖျါန့ၢ်ပှၤလၢပှၤအိၣ်ဝဲဒၣ်အါဂၤလၢကစၢ်ယွၤနာ်န့ၢ်အီၤလီၤ. ဘၣ်ဆၣ်သနာ်က့န့ၣ် ယကပာ်ဖျါဒၣ်ထဲခံဂၤဖိန့ၣ်လီၤ. ပှၤတၢတဂၤလၢအမ့ၢ်ဝဲဒၣ်စီၤယိၤဘး, စီၤယိၤဘးန့ၣ် ကစၢ်ယွၤနာ်န့ၢ်အီၤလၢလၢပှဲၤပှဲၤလီၤ. ဒီးပှၤတဂၤအံၤစ့ၢ်ကီးမ့ၢ်ပှၤလၢအဖျဲးဒိၣ်မး လၢကစၢ်ယွၤတၢ်နာ်န့ၢ်အီၤအပူၤလီၤ. ကစၢ်ယွၤဟ့ၣ်ဝဲဒၣ်မုၣ်ကီၤလံၢ်အခွဲး လၢကလ့ပစီအီၤ တၢ်အိၣ်ဒီးအီၤခဲလၢာ်ခဲဆ့ တၢ်ဖိတၢ်လံၤ အဖိအလံၤအစး, ကစၢ်ယွၤ မုၣ်ကီၤလံၢ်လ့ပစီအီၤဒီးတၢ်ဖိတၢ်လံၤအဖိအလံၤအစးခဲလၢာ်န့ၣ် လီၤမၢ်သဒၣ်ကွံာ်န့ၢ်အီၤခဲလၢာ်ခဲဆ့န့ၣ်လီၤ. အကစၢ် ဘၣ်တူၢ်တၢ်ဆါနးနးကလဲာ်, တၢ်ဝဲဒီတဂၤ ဘၣ်အိၣ်အသးလၢသပၢၤက့, အိၣ်တသ့အိၣ်တဘၣ်, တၢ်ကွၢ်ဆၢၣ်မဲာ်တခါအံၤ နးထဲလဲၣ်နီၤ. ဘၣ်ဆၣ်ကစၢ်ယွၤနာ်န့ၢ်စီၤယိၤဘး လၢလၢပှဲၤပှဲၤလီၤ. စီၤယိၤဘးစ့ၢ်ကီး မ့ၢ်ပှၤလၢအဖျဲးတဂၤလီၤ. မ့ၢ်ပှၤတဂၤ အပာ်သူၣ်ပာ်သးဝဲဒၣ် ဒ်သိးအသုတလီၤတဲာ်လၢကစၢ်ယွၤအတၢ်နာ်န့ၢ်အီၤအပူၤန့ၣ် အဝဲအိၣ်ဒီးတၢ်နာ်ကစၢ်ယွၤတုၤလီၤတီၤလီၤလီၤ. သံဂ့ၤမူဂ့ၤ, ယအိၣ်လၢနစုပူၤလီၤ. အဝဲဒၣ်မ့ၢ်ပှၤတဂၤလၢအဖျဲးဒိၣ်မး လၢအတလီၤတဲာ်လၢကစၢ်ယွၤအတၢ်နာ်န့ၢ်အီၤလီၤ. အတၢ်ကွၢ်ဆၢၣ်မဲာ်သ့ၣ်တဖၣ်မ့ၢ်ကီထဲလဲၣ်, မ့ၢ်နးထဲလဲၣ်ဘၣ်ဆၣ်သနာ်က့န့ၣ် အဝဲတဟ့ၣ်မုၣ်ကီၤလံၢ်အခွဲးနီတစဲးဘၣ်. အမါတဲအီၤ ဆိၣ်ယွၤနကစၢ်ဒီးသံ. အဝဲတဲဆၢအမါဒ်လဲၣ်, နကတိၤတၢ်ဒ်ပှၤဟးဂီၤမုၣ်ဖိတဂၤအသိးဘၣ်မနုၤလဲၣ်နီၤ. အဝဲဒၣ်ဆၢထၢၣ်ဂၢၢ်ကျၢၤလၢတၢ်နာ်ကစၢ်ယွၤအပူၤ, ဒ်ကစၢ်ယွၤနာ်န့ၢ်အီၤအသိး, ကစၢ်ယွၤဟ့ၣ်မုၣ်ကီၤလံၢ်အခွဲးလၢကလ့ပစီဒ်လဲၣ်ဒ်လဲၣ်သနာ်က့န့ၣ် အဝဲဒၣ်တလီၤတဲာ်ဆူ မုၣ်ကီၤလံၢ်အတၢ်လ့တၢ်ပစီ, တလီၤတဲာ်ဆူကစၢ်ယွၤအတၢ်နာ်န့ၢ်အီၤအပူၤဘၣ်. မ့မ့ၢ်န့ၣ် အဝဲဒၣ်ဆၢထၢၣ်ဂၢၢ်ကျၢၤဝဲဒၣ် လီၤတံၢ်လီၤဆဲး, ဒီးလၢခံန့ၣ် ကစၢ်ယွၤနာ်န့ၢ်အီၤအဃိသတးဒီး ကစၢ်ယွၤဟ့ၣ်အါထီၣ်အီၤတၢ်ဆိၣ်ဂ့ၤသ့ၣ်တဖၣ်အါန့ၢ်အလီၢ်န့ၣ်လီၤ. ဒီးပှၤခံဂၤတဂၤ လၢကစၢ်ယွၤနာ်န့ၢ်အီၤ လၢအမ့ၢ်ဝဲဒၣ်စီၤယိၤသးလီၤ. စီၤယိၤသးဖိန့ၣ် အဝဲမ့ၢ်ပှၤသးစၢ်တဂၤလီၤ. ဘၣ်ဆၣ်ကစၢ်ယွၤနာ်န့ၢ်အီၤလၢလၢပှဲၤပှဲၤ, အဝဲနီၢ်ကစၢ်စ့ၢ်ကီး ဒ်သိးသုတလီၤတဲာ်လၢယွၤအတၢ်နာ်န့ၢ်အီၤအပူၤစ့ၢ်ကီးန့ၣ် အဝဲပာ်သူၣ်ပာ်သးဝဲထီဘိလၢတၢ်အိၣ်မူပူၤန့ၣ် ပာ်သူၣ်ပာ်သးဝဲ, ဒီးမ့ၢ်ပှၤတဂၤလၢအပာ်ဒိၣ်ကစၢ်ယွၤထီဘိ ဒီးအဝဲကျဲးစၢးဟးဆှဲးဝဲဒၣ်တၢ်လၢအတဂ့ၤတကြၢးသ့ၣ်တဖၣ်, တၢ်လၢအတဂ့ၤမၤဝဲန့ၣ် အဝဲတမၤဝဲဘၣ်. တဆီဘၣ်တဆီပကသ့ၣ်ညါလီၤနီၤ, အဝဲဘၣ်တၢ်ဆါလီၤကွံာ်အီၤ, တဆီဘၣ်တဆီလဲၤတုၤဆူ စီၤပၤ, စီၤပူၤတံဖၣ်အဟံၣ်, ဒီးအကစၢ်မုၣ်လ့ပစီအီၤ, အကစၢ်မုၣ်ဖီၣ်န့ၢ်ဆူၣ်အီၤဒၣ်လဲာ် လ့ၤတက့ၤ အဝဲတဟ့ၣ်လီၤကွံာ်အသးလၢမုၣ်ကီၤလံၢ်အစုပူၤနီတစဲးဘၣ်. ဒ်သိးအဝဲသ့ၣ်တလီၤတဲာ်လၢ မုၣ်ကီၤလံၢ်တၢ်လ့တၢ်ပစီအပူၤတဂ့ၤ, ဒ်သိးအဝဲသုတလီၤတဲာ်လၢယွၤအတၢ်နာ်န့ၢ်အီၤပူၤတဂ့ၤန့ၣ် အဝဲကျဲးစၢး ဃ့ၢ်ထွဲထီၣ်ကွံာ်လၢ အကစၢ်မုၣ်တၢ်ဖီၣ်န့ၢ်ဆူၣ်အီၤဒီး လ့ပစီအီၤမၤန့ၢ်မၤနၢၤအီၤဝဲန့ၣ် အဝဲထွဲထီၣ်ကွံာ်ဝဲဒၣ်န့ၣ်န့ၣ်လီၤ. အဝဲသ့ၣ်ညါဝဲဒီး အဝဲကျဲးစၢးဟးဆှဲးဝဲဒၣ် တၢ်လၢအတဂ့ၤသ့ၣ်တဖၣ်, ဒီးတၢ်မၤအီၤမ့ၢ်တတီတလိၤဘၣ်ဆၣ် အဝဲအိၣ်လၢဃိာ်ပူၤဘၣ်ဆၣ်သနာ်က့န့ၣ်နီၤ အဝဲတဟ့ၣ်ဆၢတၢ်အၢလၢတၢ်အၢဘၣ်နီၤ. အဃိသတးန့ၣ် ကစၢ်ယွၤဆိၣ်ဂ့ၤအီၤ, ဒီးကစၢ်ယွၤဒုးကဲထီၣ် အဝဲကဲထီၣ်တၢ်မၤစၢၤလၢ ထံဖိကီၢ်ဖိသ့ၣ်တဖၣ်ဖဲန့ၣ်အဂီၢ်, ဖဲလၢထံဖိကီၢ်ဖိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်သၣ်ဝံၤလီၤဒိ, ဒီးအဝဲကဲထီၣ်က့ၤတၢ်ဆိၣ်ဂ့ၤလၢပှၤသ့ၣ်တဖၣ်န့ၣ်အဂီၢ်, ဒီးအဒီပုၢ်ဒီဝဲၢ်သ့ၣ်တဖၣ်လၢသၣ်ဝံၤလီၤဒိသ့ၣ်တဖၣ်အဂီၢ်, အဝဲကဲထီၣ်တၢ်မၤစၢၤလၢပှၤသ့ၣ်တဖၣ်န့ၣ်အဂီၢ်နီၤ. အဃိသတးန့ၣ် ကစၢ်ယွၤပာ်ထီၣ်ထီအီၤ, ကစၢ်ယွၤဆိၣ်ဂ့ၤအီၤ, ဒီးကစၢ်ယွၤဒုးကဲထီၣ်အီၤလၢကီၢ်အဲၤကူပတူးစီၤပၤခံဂၤတဂၤန့ၣ်လီၤ. အဝဲအံၤမ့ၢ်ပှၤခံဂၤလၢပပာ်ဖျါထီၣ်လၢ ကစၢ်ယွၤနာ်န့ၢ်အီၤ, အဝဲတလီၤတဲာ်လၢကစၢ်ယွၤအတၢ်နာ်န့ၢ်အီၤအပူၤဘၣ်နီၤ. အဃိသတးနၤယၤခဲအံၤနီၤ ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်စီၤယိၤဘး ဘၣ်သ့ၣ်သ့ၣ်, အခဲအံၤပတတူၢ်ဘၣ်တၢ်ဒ်စီၤယိၤဘးအသိးဘၣ်, ဒီးအိၣ်ဒၣ်ဖျါဒ်လီၤလၢအကပၤဖိလီၤနီၤ, ဒ်သိး တမ့ၢ်တၢ်လၢအဆူၣ်ထဲသိးစီၤယိၤဘးဘၣ်. ယဆိကမိၣ်မ့ၢ်ဆူၣ်ထဲသိးစီၤယိၤဘးန့ၣ် ဘၣ်သ့ၣ်သ့ၣ် ပကလီၤတဲာ်ဘၣ်ဖုးလီၤ. ပလဲၤခီဖျိဘၣ်ကသ့ဧါဘၣ်နီၤ. ပမ့ၢ်ဘၣ်ကွၢ်ဆၢၣ်မဲာ်တၢ်လ့ပစီဒ်စီၤယိၤသးနာ်က့ ပလဲၤခီဖျိဘၣ်ကသ့ဧါနီၤ. ပကမၤဒ်လဲၣ်နီၤ. ယွၤနာ်န့ၢ်ပှၤဘၣ်ကသ့စ့ၢ်ကီးဧါနီၤ. ဘၣ်ဆၣ်ဒ်သိးယွၤနာ်န့ၢ်ပှၤကသ့အဂီၢ်န့ၣ် အလီၢ်အိၣ်ဒၣ်ထဲ ပကဘၣ်မ့ၢ်ပှၤလၢအပာ်စီဆှံပသး, ပာ်ဒိၣ်ယွၤ, ဒီးအးလီၤပသးလၢကစၢ်ယွၤအစုပူၤ လၢာ်လၢာ်ဆ့ဆ့, ဒီးတကးဘၣ် ပကပာ်သူၣ်ပာ်သးထီဘိ, ဒီးပကမ့ၢ်ပှၤလၢအမၤနၢၤတၢ်ကသ့ဝဲဒၣ်န့ၣ်လီၤ. ယအဲၣ်ဒိးတဲလၢပဝဲဒၣ် လီၤဆီဒၣ်တၢ် ပဝဲလၢအစူၢ်က့ၤနာ်က့ၤယွၤသ့ၣ်တဖၣ်, ပဝဲလၢအစူၢ်က့ၤနာ်က့ၤယွၤသ့ၣ်တဖၣ်မ့ၢ်ဂ့ၤ, ပဝဲလၢအမၤတၢ်သးခုကစီၣ်သ့ၣ်တဖၣ်မ့ၢ်ဂ့ၤ, လၢယွၤအတၢ်မၤအပူၤန့ၣ် မ့ၢ်ယွၤနာ်န့ၢ်ပှၤသ့ကစီဒီဧါ. တဘျီဘျီန့ၣ် ယွၤနာ်န့ၢ်ပှၤကစီဒီနီၤ, ဘၣ်ဆၣ် ပနီၢ်ကစၢ်ဒၣ်ပဝဲန့ၣ် ပဒုးလီၤတဲာ်ကွံာ်ပသးလၢယွၤအတၢ်နာ်န့ၢ်ပှၤအဃိ အိၣ်စ့ၢ်ကီးဝဲဒၣ်န့ၣ်လီၤ. ဒ်သိးယွၤနာ်န့ၢ်ပှၤကသ့အဂီၢ်န့ၣ် ပကဘၣ်မၤဒ်သိး 2 တံၤမသ့း 2:15 မ့ၢ်ကနီၤ, ပကဘၣ်မ့ၢ်ပှၤလၢအကျဲးစၢးလီၤ. ဒီးပကဘၣ်မ့ၢ်ပှၤလၢအသ့နီၤဖးတၢ်မ့ၢ်တၢ်တီ အဆၢတီတီလိၤလိၤ, မ်ကစၢ်ယွၤကမၤသးခု, မ်ကစၢ်ယွၤကသးခုဘၣ်လၢပဃိ, ဒ်စီၤပီလူးစံးဝဲဒၣ်, ယသးခုလၢယနာ်သုလၢတၢ်ခဲလၢာ်အဃိန့ၣ်တက့ၢ်မ့ၢ်နီၤ. ယအဲၣ်ဒိးတဲဝဲဒၣ် ယနီၢ်ကစၢ်လီၤ. ဖဲလၢယနုာ်လီၤလၢတၢ်သးခုကစီၣ်အတၢ်ဖံးတၢ်မၤအပူၤအဆိကတၢၢ်, ကစၢ်ယွၤနာ်န့ၢ်ယၤတနာ်န့ၢ်ယၤဒ်တသ့ၣ်ညါဘၣ်. ယလဲၤဝံၤ ယဖျိထီၣ်ကၠိ, ယဖျိထီၣ်ကၠိတဘျီဃီန့ၣ် ယနုာ်လီၤဘၣ်လၢ သုးခိၣ်ဖိအတၢ်မၤလီၢ်, သုးခိၣ်ဖိဒီးသုးခိၣ်ဖိပံာ်ပံာ်, တသ့ၣ်ညါတၢ်နီတမံၤဘၣ်. နဘၣ်ဒုးကူဒုးကၤအီၤခဲလၢာ်အစး, နဘၣ်တဲအီၤတၢ်ခဲလၢာ်ခဲဆ့, တသ့ၣ်ညါတၢ်နီတမံၤဘၣ်. လီၤဂာ်ဒ်သိး ကစၢ်ခရံာ်တဲဒၣ် ယပျဲလီၤသုလၢထွံၣ်မံၤအကျါလီၤ. အဝဲသ့ၣ်ဆၢန့ၣ် ကတိၤနၤ ကတိၤအၢနၤတနီၤအိၣ်, အဲၣ်နၤတနီၤအိၣ်, ကတိၤအၢနၤတနီၤအိၣ်, ဘၣ်သးနၤ, ဒ်သိးလီၤ ပှၤတနီၤအဲၣ်ဒိးစီၤအပီလူး, ပှၤတနီၤအဲၣ်ဒိးစီၤပီလူး ဒ်န့ၣ်စ့ၢ်မ့ၢ်, ဒ်န့ၣ်စ့ၢ်မ့ၢ်အိၣ်, ဒီးလၢ 4 နံၣ်အတီၢ်ပူၤန့ၣ် ကစၢ်ယွၤနာ်န့ၢ်ယၤတနာ်န့ၢ်ယၤနီၤ, ယနီၢ်ကစၢ်ဒၣ်ယဲ ယလဲၤခီဖျိဘၣ်အီၤ ဂ့ၤဂ့ၤဘၣ်ဘၣ်. ဒ်သိးဒီးယသုတလီၤတဲာ်လၢကစၢ်ယွၤအတၢ်နာ်န့ၢ်ယၤအဖီခိၣ်, ဘၣ်မနုၤယအဲၣ်ဒိးတဲဒ်လဲၣ်န့ၣ် ပှၤတနီၤနီၤ လဲၤနုာ်လီၤတၢ်သးခုကစီၣ်တၢ်ဖံးတၢ်မၤ လဲၤအိၣ်လၢသုးခိၣ်ဖိတၢ်မၤလီၢ်န့ၣ်, အဝဲသ့ၣ်တဖၣ်မၤကမၣ်တၢ်အါမး, မၤကမၣ်တၢ် အပြဿနာထီၣ်ဒီး သဝီဖိဝဲန့ၣ်, အပြဿနာထီၣ်လၢ ပိာ်မုၣ်သးစၢ်အဝဲန့ၣ်, အဝဲန့ၣ်သရၣ်, သရၣ်အိၣ်တဂၤအနီၢ်ကီၢ်လီၤ. န့ၣ် အဝဲလဲၤအိၣ်လၢတၢ်မၤလီၢ်, အဝဲလဲၤမၤတၢ်ဖဲန့ၣ်ဒီးတၢ်မၤလီၢ်န့ၣ် ဘူးလိာ်အသး တတီၤတတီၤ, ဒီးဖဲန့ၣ်န့ၣ် အဝဲအဖိအမါအိၣ် သရၣ်ဝဲန့ၣ် အဖိအမါအိၣ်, ဒီးအဝဲလဲၤလီၤကမၣ်ဒီးသရၣ်မုၣ်တဂၤန့ၣ် အဝဲအံၤ မ့ၢ်တၢ်လၢ အကဲထီၣ်တၢ်မဲာ်ဆှး, တၢ်မဲာ်ဆှးဖးဒိၣ်, ဒီးကစၢ်ယွၤအမံၤစ့ၢ်ကီး ဘၣ်ဒုၣ်ဒွဲၣ်စံးအၢလီၤဒီး ဒူဖိသဝီဖိ ပှၤခဲလၢာ် ပှၤနဲၣ်စုနဲၣ်ခီၣ်အီၤလီၤ. သရၣ် အန့ၣ်သရၣ် အိၣ်ဒီးအဖိအမါ, ဘၣ်ဆၣ် အဝဲလဲၤလီၤတဲာ်ဝဲဒၣ်လၢတၢ်လ့တၢ်ပစီအပူၤလၢတဖျးမဲာ်အတီၢ်ပူၤ, အဃိသတးတၢ်လၢယအဲၣ်ဒိးတဲန့ၣ် လၢယွၤတၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ် မ့ၢ်တၢ်လၢအကါဒိၣ်လီၤ. တုၤပလဲၤနုာ်လီၤလၢတၢ်မၢလီၢ်န့ၣ် ပှၤကွၢ်ပှၤညါနီၤ, ပှၤကွၢ်ပှၤနီၤ. ယလဲၤနုာ်လီၤတၢ်မၢလီၢ်ဝဲန့ၣ်န့ၣ် လၢအပူၤကွံာ်န့ၣ် ယသကိးအပိာ်ခွါလဲၤနုာ်လီၤ. တၢ်လၢပိာ်ခွါန့ၣ်ဘၣ်ပိာ်ခွါလီၤ ဘၣ်ဆၣ် တနီၤနီၤဒုး လီၤတံၢ်လီၤဆဲး, တနီၤနီၤဒုး တလီၤတံၢ်လီၤဆဲးဘၣ်. အဝဲသ့ၣ် ယအဲၣ်ဒိးတဲလၢအဝဲသ့ၣ်တပာ်လုၢ်ပာ်ပှ့ၤလီၤအသးဘၣ်, တသ့ၣ်ညါလီၤအသးလၢအမ့ၢ်ယွၤအပှၤဃုထၢဖိဘၣ်, ပာ်လီၤအသးလၢ ကဆိကမိၣ်လီၤဒၣ်အသးယိယိလီၤ. အိ ယတၢ်ဟဲ ယတၢ်မၤဒၣ်ယတၢ်, ယမၤဒၣ်ယတၢ်, တဆိကမိၣ်လၢယမၤယွၤအတၢ်ဘၣ်အဃိသတး အဝဲဒၣ်လဲၤအိၣ်ဝဲဒၣ်န့ၣ် အမံၤသ့ၣ်တဖၣ်န့ၣ် ဟူထီၣ်ဝဲအါမးလီၤ. သရၣ်တဂၤန့ၣ်ဒီး ဟဲအိၣ်န့ၣ်ဒီး တဘူၣ်ထူဘါယွၤစၢၤပှၤမုၢ်နီၢ်ဘၣ်ဒီး သရၣ်ဝဲန့ၣ်အိၣ်ဘှံးနံၤန့ၣ်ဒီး လဲၤစၢၤပှၤလၢပှၢ်ပူၤဧါ, လဲၤဃုအီၣ်ဃုအီစၢၤပှၤတၢ်, အမံၤအသၣ်သ့ၣ်တဖၣ်ထီၣ်အကလုာ်ကလုာ်လီၤ. ပှၤတဲ ပလဲၤအိၣ်ဒီး ပှၤနဲၣ်စုနဲၣ်ခီၣ်ပှၤအါမးလီၤ. ဒ်ပမ့ၢ်ပှၤခရံာ်ဖိတကးဘၣ်, ဒ်ပမ့ၢ်ပှၤမၤတၢ်သးခုကစီၣ်အတၢ်မၤတဂၤအသိးန့ၣ် ပှၤကွၢ်ပှၤအါမးလီၤ. အဃိသတးန့ၣ်ဒီး ထီဘိယနီၢ်ကစၢ်ဒၣ်ယဲ လၢ 4 နံၣ်အတီၢ်ပူၤန့ၣ် ကစၢ်ယွၤဆှၢခီဖျိယၤ မ့ၢ်လၢယဃ့တၢ်လၢအီၤ, ဒီးယဒိးအးလီၤယသးလၢအစုပူၤ, ကစၢ်ယွၤဒုးလဲၤခီဖျိယၤဂ့ၤဂ့ၤကလဲာ်, ယတတုၤဘၣ်လၢတၢ်လ့တၢ်ပစီအပူၤဘၣ်. အဃိဒီး ယစံးဘျုးကစၢ်ယွၤဖးဒိၣ်ဖးဒိၣ် လၢကစၢ်ယွၤတၢ်သးခုကစီၣ်အတၢ်ဖံးတၢ်မၤအပူၤ လၢကစၢ်ယွၤနာ်န့ၢ်ယၤ, ဒ်ကစၢ်ယွၤနာ်န့ၢ်ယၤအသိးစ့ၢ်ကီး ယနီၢ်ကစၢ်ဒၣ်ယဲ ယပာ်သူၣ်ပာ်သး, ဒီးယကျဲးစၢးစ့ၢ်ကီး ဒ်သိးဒီးပှၤနာ်န့ၢ်ယၤကသ့အဂီၢ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဒ်သိးယွၤနာ်န့ၢ်ပှၤကသ့လၢတၢ်ခဲလၢာ်, လၢပတၢ်စံးတၢ်ကတိၤမ့ၢ်ဂ့ၤ, ပခီၣ်အတၢ်ထွဲမ့ၢ်ဂ့ၤ, သုတကမၣ်တဂ့ၤ, လၢပတၢ်ဖံးတၢ်မၤအပူၤမ့ၢ်ဂ့ၤ, ပတၢ်ဆၢထၢၣ်ဆ့ၣ်နီၤသ့ၣ်တဖၣ်မ့ၢ်ဂ့ၤန့ၣ်, မ်ပကပလီၢ်ပသး ဒ်သိးယွၤနာ်န့ၢ်ပှၤကသ့အဂီၢ်စ့ၢ်ကီး လၢယွၤတၢ်သးခုကစီၣ်အတၢ်ဖံးတၢ်မၤအပူၤမ့ၢ်ဂ့ၤ တခါဂ့ၤတခါဂ့ၤဘၣ်နီၤ, ဒ်သိးပသုတကဲထီၣ်တၢ်လီၤဃံၤလၢပှၤအဂီၢ်တဂ့ၤန့ၣ်, ပကပာ်သူၣ်ပာ်သးဘၣ်န့ၣ်တက့ၢ်. ဒ်ပတၢ်ဂ့ၢ်တဲဘၣ်ပှၤအသိးလီၤ. မ့ၢ်တၢ်နာ်န့ၢ်ပှၤသ့စ့ၢ်ကီးဧါ. ဒီးတၢ်တၢတခါလၢပှၤကညီသကိးဒီးပှၤနာ်န့ၢ်ပှၤသ့စ့ၢ်ကီးဧါ. ဒီးခံခါတခါန့ၣ် မ့ၢ်ယွၤနာ်န့ၢ်ပှၤ, ယွၤလၢပနာ်အီၤဒီးပဘါအီၤတဂၤန့ၣ် နာ်န့ၢ်ပှၤလၢတၢ်ခဲလၢာ်အဖီခိၣ်သ့စ့ၢ်ကီးဧါ. ဆၢကတီၢ်ခဲအံၤန့ၣ် တၢ်ဒုးဘၣ်သဂၢၢ်ပှၤဒီးတၢ်အါမံၤ လၢပကဘၣ်လဲၤခီဖျိအီၤ, ပကဘၣ်ယံၤဒီးပှၤကညီသကိးဒီးပှၤ တၢ်နာ်န့ၢ်ပှၤ, မ့တမ့ၢ်န့ၣ် ယွၤအတၢ်နာ်န့ၢ်ပှၤ, ဒ်သိးပကဘူးဒီးပှၤကညီဒီးယွၤအတၢ်နာ်န့ၢ်ပှၤ အဂီၢ်န့ၣ် ပကဘၣ်ကျဲးစၢး အိၣ်မူတၢ်ဘၣ်ယွၤအသး, ဟးဆှဲးတၢ်အၢတၢ်သီ, ဒီးမၤတၢ်ဂ့ၤသ့ၣ်တဖၣ်, ဒီးတုၤလီၤလၢယွၤစံးဘၣ်ပှၤ, ယသးခုလၢယနာ်သုလၢတၢ်ခဲလၢာ်အဃိန့ၣ်တက့ၢ်. ဒ်သိးပသုတလီၤတဲာ်လၢယွၤအတၢ်နာ်န့ၢ်ပှၤ ဒီးပှၤကညီအတၢ်နာ်န့ၢ်ပှၤတဂ့ၤအဂီၢ်န့ၣ်, မ်ပကပလီၢ်ပသး, အဒိၣ်ကတၢၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢသုးဘူးသးလၢကစၢ်ယွၤအခီၣ်ထံးထီဘိတဘိယူၢ်ဃီ, ဒ်သိးဒီး ယွၤနာ်န့ၢ်ပှၤကသ့, ပှၤကညီနာ်န့ၢ်ပှၤကသ့စ့ၢ်ကီးန့ၣ်တက့ၢ်. မ်ယွၤဆိၣ်ဂ့ၤဘၣ်ကလုၢ်ကထါ, ဒီးဆိၣ်ဂ့ၤက့ၤယွၤအပှၤဂီၢ်မုၢ်ကိးဂၤဒဲးန့ၣ်တက့ၢ်. တၢ်ဘျုး စံးဘျုးကစၢ်ယွၤဒိၣ်မး, လၢပအိၣ်ဒီးအကလုၢ်ကထါတၢ်မ့ၢ်တၢ်တီ, ခီဖျိလၢပဝဲမိၢ်သရၣ်မုၣ်မူဒါ လၢတနံၤညါအံၤ ဒုးသ့ၣ်နီၣ်ထီၣ်က့ၤပှၤ, မ့ၢ်တၢ်နာ်န့ၢ်နၤသ့ကစီဒီဧါ. ပှၤကညီကဒဲကဒဲ လၢနတံၤနသကိးနခိၣ်နဃၢၤသ့ၣ်တဖၣ် နာ်န့ၢ်နၤသ့ဧါ, သ့ကစီဒီဧါ. ဒီးကစၢ်ယွၤ လၢ အိၣ်ဒီးတၢ်တိာ်လၢလၢပှဲၤပှဲၤ လၢနဂီၢ်တဂၤအံၤန့ၣ် မ့ၢ်နာ်န့ၢ်ဂီၤနၤ သ့ကစီဒီဧါ. တနံၤညါအံၤ မ့ၢ်သ့ဒုန့ၣ် yes လီၤ. မ့ၢ်တသ့ဒုန့ၣ် အလီၢ်အိၣ်စဲဃဲးလၢပဘၣ်က့ၤဆိကမိၣ်, ဒီးဒ်ယွၤအကလုၢ်ကထါဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်အသိး ပကဘၣ်မၤလၢထီၣ်ပှဲၤထီၣ်အီၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပစံးဘျုးက့ၤပသရၣ်မုၣ်မူဒါဒိၣ်မး လၢယွၤကလုၢ်ကထါ တၢ်ဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ်အဃိန့ၣ်လီၤ. အခဲအံၤ တချုးပလဲၤလၢတၢ်ထုကဖၣ်ဒံးဘၣ်န့ၣ်ဒီး ဒုးသ့ၣ်နီၣ်ထီၣ်က့ၤ ပဝဲဒၣ်ကိးဂၤဒဲး လၢတဟါအံၤ 4 နၣ်ရံၣ်တခီစ့ၢ်ကီး ပအိၣ်ဒီး လ့တၢ်အသီ 40 အတၢ်ဘူၣ်တၢ်ဘါ စးထီၣ်ဝဲဒၣ်ဖဲပထံပကီၢ် တၢ်အိၣ်သးတၢ်ဆၢကတီၢ် တၢ်ဆၢကတီၢ် 4 နၣ်ရံၣ်တခီ ဒီးပစးထီၣ်န့ၣ်လီၤ. မ့ၢ်တၢ်ဘိးဘၣ်သ့ၣ်ညါဒီးဒုးသ့ၣ်နီၣ်ထီၣ်က့ၤစ့ၢ်ကီးန့ၣ်လီၤ. အခဲအံၤ ပကရူသကိး ပ မီထိၣ် လၢအမ့ၢ်ဝဲဒၣ်လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ် အတၢ်သးဝံၣ်ထဲတဆၢမ့ၢ်ဝံၤဒီး ပဝဲတဂၤဘၣ်တဂၤ ပကဟံးန့ၢ်တၢ်ဆၢကတီၢ်တစိၤဖိ မ့ၢ်ဝံၤဒီး တၢ်ထုကဖၣ်အလၢပှဲၤန့ၣ် ပဃ့ကညးဘၣ်လၢပတၢ်အိၣ်ဖှိၣ်သရၣ် ပဝဲသရၣ်ဒိၣ်အဲၣ်လီၤလၢ်ဝဲဒၣ်ကဘၣ်ထုကဖၣ်က့ၤတၢ်စ့ၢ်ကီးန့ၣ်လီၤ. အခဲအံၤ ပကရူသကိး ပမီထိၣ်လၢမ့ၢ်ဝဲလံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ် ပဘါထုကဖၣ်သကိးဃုာ်ဒီးပကစၢ်ခရံာ်လၢအိၣ်လၢပၢ်စုထွဲ အဘၣ်ပၢ်ဧၢ, နမ့ၢ်ကစၢ်အဖိခွါ လၢယွၤမၢလီၤ, ဒီးနမၤလၢထီၣ်ပှဲၤထီၣ် တုၤလၢတၢ်လၢတၢ်ပှဲၤ, ဒီးနစံးနဲဒၣ်လၢတၢ်ခဲလၢာ် ယမၤလၢဝံၤလံ. အဃိတနံၤအံၤကစၢ်သးဘိယွၤဧၢ, ဒ်နကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤအသိး, ပကစၢ်ခရံာ် တလီၤတဲာ် တကမၣ် ဒ်ဝံတၢ်သိၣ်တၢ်သီအသိး, ဒ်အပၢ်မၢလီၤအသိး, တကမၣ်နီတခါဘၣ်, ဒီးမၤလၢထီၣ်ပှဲၤထီၣ်တၢ်, ဒီးတနံၤညါအံၤသိၣ်လိစ့ၢ်ကီးပဝဲသ့ၣ်တဖၣ်, ခီဖျိလၢတနံၤညါအံၤကစၢ်ကလုၢ်ကထါ ယသးခုဒိၣ်မးလၢတၢ်ခဲလၢာ်အဖီခိၣ် ယနာ်သုအဃိန့ၣ်လီၤ. ကစၢ်သးဘိယွၤ, မ်ယွၤအမံၤဘၣ်တၢ်စံးထီၣ်ပတြၢၤ, ပတကြၢးဘၣ်, ပတဂ့ၤဘၣ်, ပတလၢတပှဲၤ, ပတစီတဆှံဘၣ်, ဘၣ်ဆၣ်ပသးခုဒိၣ်မး လၢခီဖျိခရံာ်အဃိကစၢ်ယွၤနာ်ပှၤ ဒီးပာ်ပှၤလၢအံသၣ်, ပာ်ပှၤလၢတၢ်ကပီၤ, ပာ်ပှၤလၢလံာ်မဲာ်ဖျၢၣ်, ပာ်ပှၤလၢပကမ့ၢ်ဝဲဒၣ် ခၢၣ်စးသ့ၣ်တဖၣ်လၢကစၢ်ယွၤအဂီၢ်အဃိန့ၣ်, တနံၤညါအံၤ ပဝဲသ့ၣ်တဖၣ်မ့ၢ်ယွၤနာ်န့ၢ်ပှၤလံဧါ. ဒ်န့ၣ်အသိး ပှၤလၢအဘၣ်ထွဲဒီးပှၤသ့ၣ်တဖၣ် နာ်ပှၤလံဧါ. မ့ၢ်တၢ်တခါလၢအရ့ဒိၣ်ဝဲဒၣ် လၢတၢ်ဘၣ်ထွဲ လၢအရ့ဒိၣ်ဝဲဒၣ်လၢတၢ်အိၣ်သးခဲလၢာ်အဖီခိၣ်န့ၣ်လီၤ. ယွၤပကစၢ်သးဘိ, တၢ်အိၣ်မူလၢအပူၤကွံာ် ပတယၢၤထီၣ်က့ၤလၢၤဘၣ်. ပမၤကမၣ်ဘၣ်ကစၢ်ယွၤ, ပလီအီၣ်ဘၣ်ပှၤကညီမးတကး ပလီအီၣ်တုၤလၢကစၢ်ယွၤ, ကစၢ်သးတၢ်အၢၣ်လီၤသ့ၣ်တဖၣ်အဖီခိၣ် ပဝဲသ့ၣ်တဖၣ် ပမ့ၢ်ပှၤသ့ၣ်တဖၣ်လၢမၤအီၤတလၢပှဲၤဘၣ် ဒ်ပဆိၣ်တၢ်အသိး, ပဝဲသ့ၣ်တဖၣ်ပအၢၣ်လီၤလၢပမၤအီၤတလၢပှဲၤဘၣ်. ဘၣ်ဆၣ်ကစၢ်သးဘိယွၤဧၢ, တနံၤအံၤ နကလုၢ်ကထါဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ် လၢပသုတလီၤတဲာ် လၢကစၢ်ယွၤအတၢ်နာ်န့ၢ်ပှၤ, ပသုတလီၤတဲာ်လၢပှၤကညီအတၢ်နာ်န့ၢ်ပှၤတဂ့ၤ. အဃိကစၢ်သးဘိယွၤဧၢ, တနံၤညါအံၤပစံးဘျုးနၤ, ဒီးပသးခု လၢနကတိၤတၢ်ဒီးပှၤခီဖျိလၢ ပဝဲသ့ၣ်တဖၣ်အံၤ ပကဘၣ်မ့ၢ်ပှၤသ့ၣ်တဖၣ် လၢအိၣ်သူၣ်လီၤအသးဒ်ကစၢ်ဖိမုၣ်ဖိခွါသ့ၣ်တဖၣ်လၢပှၤကွၢ်အီၤ, ဒီးပှၤထံၣ်ခရံာ်လၢအကလုၢ်ကထါလၢပှဲၤ လၢအတၢ်အိၣ်မူလၢပှဲၤအဂီၢ်မၤစၢၤဘၣ်ပှၤန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤအဒိၣ်အအါ, တနံၤညါအံၤ နဆှၢပှၤပနုာ်လီၤဒၣ်လၢ မုၢ်ခံနံၤ, ဒီးအဒိၣ်ကတၢၢ်ကစၢ်သးဘိယွၤဧၢ, ပအိၣ်ဒီးတၢ်ခွဲးတၢ်ယာ်လၢပစးထီၣ်ဘၣ်ကစၢ်အမုၢ်နံၤ, ဒီးကစၢ်သးဘိယွၤတကးဒံးဘၣ် ကယဲၢ်မ့ၢ်ပတၢ်ကီတၢ်ခဲ, ပတၢ်ဝံတၢ်ယိး တၢ်ဘၣ်ယိၣ်သးအုးသ့ၣ်တဖၣ်အံၤခဲလၢာ် ပဟဲ, ဒီးပာ်လၢကစၢ်ယွၤအမဲာ်ညါဒ်နကလုၢ်ကထါအသိး, ဒီးကစၢ်သးဘိယွၤဧၢ, ပကဟံးထီၣ်ကစၢ်ယွၤအနီၣ်ယိးဘိလၢအဖှံ, ဒီးမၤလိတၢ်လၢကစၢ်ယွၤအအိၣ်အဃိန့ၣ်လီၤ. ပှၤလၢအချုးန့ၢ်နံၤအိၣ်ဖျဲၣ်ဆၢဂ့ၤကိးဂၤဒဲး ပဆၢဂ့ၤဆၢဝါအီၤန့ၣ်လီၤ. ပှၤလၢအချုးန့ၢ်တၢ်ဖျီတၢ်စံးဘျုးသ့ၣ်တဖၣ်ခဲလၢာ် ပဆၢဂ့ၤဆၢဝါအီၤန့ၣ်လီၤ. ပှၤလၢအအိၣ်ဖျဲၣ်လၢလါတလါညါအံၤခဲလၢာ် ပဆၢဂ့ၤဆၢဝါအီၤန့ၣ်လီၤ. ပစံးဘျုးကစၢ်ယွၤအဒိၣ်မးလၢပဖိမုၣ် Rose Bear လၢမ့ၢ်ဖိမုၣ်ဆံး အဝဲဒၣ်စံၣ်လီၤလံ, အဖိအဒ့တဲာ်တနံၤညါအံၤဒၣ်လဲာ်လံ, ပစံးဘျုးကစၢ်ယွၤ ပစံးဘျုးကစၢ်ယွၤအဒိၣ်မးလၢသုးခိၣ်ဘံထူ အဝဲဒၣ်ကဆီဟဲက့ၤတုၤဂ့ၤဂ့ၤဘၣ်ဘၣ်လံအဃိ ပစံးဘျုးကစၢ်ယွၤ, ဒ်န့ၣ်အသိးပတံၤဘၣ်ဘျုးကွဲးအမဲာ်ချံဝံၤဝဲဒၣ်ဂ့ၤဂ့ၤဘၣ်ဘၣ်အဃိ ပစံးဘျုးကစၢ်ယွၤ, တကးဒံးဘၣ်ကစၢ်သးဘိယွၤဧၢ, နကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤ လၢတဂီၤဘၣ်တဂီၤ ဒ်နကလုၢ်ကထါစံးဝဲဒၣ်အသိး နဘျုးနဖှိၣ်အသီကတဲာ်ကတီၤသးကိးဂီၤဒဲးအဃိ ပစံးဘျုးကစၢ်ယွၤ ဒီးအဒိၣ်ကတၢၢ်ပသးခုဒိၣ်မးလၢနပာ်လီၤပှၤလၢထံကီၢ်တဘ့ၣ်အံၤ, လၢပကမ့ၢ်ဘၣ်ထံဖိကီၢ်ဖိလၢအဘါထုကဖၣ်တၢ်ဆူၣ်, အးလီၤတၢ်ခဲလၢာ်လၢကစၢ်ယွၤ, ပှၤကညီပမုၢ်လၢ်တၢ်လၢအမ့ၢ်တသ့ဘၣ်ဆၣ် ကစၢ်ယွၤလၢပနာ်န့ၢ်အီၤတဂၤအံၤမၤတၢ်, ဒီးမၤတၢ်သ့လၢတၢ်ခဲလၢာ်အဖီခိၣ်အဃိ ပစံးဘျုးကစၢ်ယွၤ, ဒ်လၢမူခိၣ်အသိးတၢ်ကမၤအသးလၢထံကီၢ်တဘ့ၣ်အံၤအပူၤ ဒီးအဒိၣ်ကတၢၢ်လၢဟီၣ်ခိၣ်တဘ့ၣ် ယမဲာ်ဖံးခိၣ်ကသ့ဂီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပသးအိၣ်ဘါထုကဖၣ်လၢပတံၤအဲၣ်မှံလၢ Florida, မ့ၢ်ပှၤအဲၣ်တၢ်သးခုကစီၣ်ဒိၣ်မး, အဝဲဒၣ်က့ၤအဆိးအါန့ၢ်, ဒီးအဝဲဒၣ်ဘၣ်ကဒီး COVID အဃိ ကစၢ်သးဘိယွၤဧၢ, ဒူၣ်ဖိထၢဖိသ့ၣ်တဖၣ်လိၣ်ဘၣ်လၢပကဘါထုကဖၣ်သကိးလီၤ. တနံၤညါအံၤ COVID စ့ၢ်ကီး အကသံၣ်ဒုးပၢၢ်လီၤလံ, ဘၣ်ဆၣ်ကစၢ်သးဘိယွၤဧၢ, တၢ်ဂ့ၤန့ၣ်ကစၢ်ယွၤ, ဒ်နကလုၢ်ကထါစံး တၢ်အိးထီၣ်နကလုၢ်ကထါန့ၣ် ဒုးအိၣ်ဆူၣ်အိၣ်ချ့ပဝဲဒီတဂၤညါအသိးဒီး, ယွၤပကစၢ်ဧၢ, နကမၤဘျါက့ၤပတံၤသရၣ်အဲၣ်မှံ, တၢ်ဆူးတၢ်ဆါလၢမၤတံာ်တာ်အီၤခဲလၢာ်ခဲဆ့ ဒ်န့ၣ်အသိးပဝဲၢ်ခွါသရၣ်စီၤကၠီး အဝဲၢ်ခွါဟဲထီၣ်တၢ်ဆါဟံၣ်လၢအ့စ့ၣ်, လၢတီအူတၢ်ဆါဟံၣ်ဖးဒိၣ် ခီဖျိလၢက့ၤတု ခီဖျိလၢသ့ၣ်တီၢ်အီၤ, အဂံၢ်ဘၢကၤခံဘ့ၣ်ဒၣ်လဲာ်, ဘါထုကဖၣ်ကစၢ်သးကဘျါက့ၤဂ့ၤဂ့ၤဘၣ်ဘၣ် မၤစၢၤဘၣ်န့ၣ်တက့ၢ်. သ့ၣ်နီၣ်ဘါထုကဖၣ်ပတံၤန့ၢ်ထူဒီးပညါစၢ်အဲၣ်, အဝဲသ့ၣ်ခံဂၤဘၣ်ကွၢ်ဆၢၣ်မဲာ်ဒီး ယူၡံၣ် ပတံၤန့ၢ်ထူဒီးတၢ်ဆူးတၢ်ဆါကိးညါလီၤဖးဒိၣ်လံ ဘၣ်ဆၣ်အံးထွံဒံး ပညါစၢ်အဲၣ် ယူၡံၣ်ဘၣ်ဒီတဂၤလီၤ. ဘါထုကဖၣ်ကစၢ်သးဘိယွၤဧၢ, နစိနမီၤကလီၤဘၣ်လၢအလိၤစ့ၢ်ကီး ဒိၣ်ဒိၣ်အါအါန့ၣ်တက့ၢ်. ဒီးဒိၣ်ကတၢၢ်ပဘါထုကဖၣ်လၢဖိမုၣ်စၢနံၣ်သးမူ, အဝဲဒၣ်ဘၣ်တြီအသုးတဘျီဘၣ်တဘျီ ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်ပတံၤလါတ့ၢ်, ယတၢ်ဂံၢ်တၢ်ဘါခီဖျိသးလၢအနၢ်, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤဘၣ်ဆူးဘၣ်ဆါသ့ၣ်တဖၣ် လီၤဆီဒၣ်တၢ်ပဝဲၢ်ခွါ ဒီပုၢ်ဝဲၢ်ခွါစ့ကိ အဝဲဒၣ်ခီဖျိလၢတၢ်အူတၢ်အီၣ်အဃိ ပသ့ၣ်ညါလၢအကဲဒိးန့ၢ်ဘၣ်သုးတၢ်ဆူးတၢ်ဆါ, ဆိၣ်ဂ့ၤမၤစၢၤဘၣ်အီၤ, ကသ့ပာ်တ့ၢ်ကွံာ်တၢ်အူတၢ်အီၣ်တခါအံၤဒီးကမ့ၢ်က့ၤပှၤအသီ, ဒီးဒိၣ်ကတၢၢ်ကစၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်တနံၤအံၤ ကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး လၢအိၣ်လၢကစၢ်ယွၤအမဲာ်ညါ, တၢ်ဆူးတၢ်ဆါဒုးအိၣ်လီၤ, ဘၣ်ဆၣ်တနံၤအံၤတမ့ၢ်ပကွၢ်တၢ်ဆူးတၢ်ဆါဘၣ်, ပကွၢ်ကစၢ်ယွၤ လၢမၤဘျါက့ၤတၢ်ဆူးတၢ်ဆါလၢအိၣ်ဒီးပှၤလၢမ့ၢ် ကယဲၢ်မ့ၢ်တၢ်ဝံတၢ်ယိာ်ခဲလၢာ်သ့ၣ်တဖၣ်အဃိတၢ်ဘျုးလီၤ. ကစၢ်သးဘိယွၤဧၢ, အါတက့ၢ်ပမ့ၢ်ဘါထုကဖၣ် ပဃ့ဒၣ်တၢ်လၢပသးလီလီၤ. ဘၣ်ဆၣ်တနံၤအံၤသိၣ်လိပှၤလၢပကဘါထုကဖၣ်ဒ်တၢ်ဘၣ်ကစၢ်ယွၤအသးန့ၣ်တက့ၢ်. ယွၤပကစၢ်ဧၢ, ပအဲၣ်ဒိးဘါထုကဖၣ်အဆိကတၢၢ်လၢထံကီၢ်တဘ့ၣ်အံၤ, ပသ့ၣ်ညါဘၣ်လၢအခဲအံၤ တၢ်အိၣ်သးသ့ၣ်တဖၣ် မ့ၢ်တၢ်တခါလၢ တဂၤဒီးတဂၤပတနၢ်ဟူဒီးပကစီၣ်ဘၣ် မ့ၢ်တၢ်မၤကီအသးဒ်လဲၣ်. မ့ၢ်နၢ်ဟူလၢပမၤတၢ်မၤတသ့ဘၣ်, ဘၣ်ဆၣ်ကစၢ်ဒၣ်ပသ့ၣ်ညါ ပအးလီၤလၢကစၢ်အစုပူၤခဲလၢာ်ခဲဆ့, ဒီးကစၢ်သးဘိခဲအံၤ ပအိၣ်လၢ ထံတဘ့ၣ်ကီၢ်တဘ့ၣ်အပူၤ, ပှၤဘၣ်က့ၤပာ် ဘၣ်က့ၤတဲာ်ကဒီး vaccine သ့ၣ်တဖၣ်မ့ၢ်ဂ့ၤ, ဒီးတကးဒံးဘၣ် ကစၢ်သးဘိယွၤဧၢ, ပှၤအါတက့ၢ် ဘၣ်ပျံၤဘၣ်ဖုးလၢ 27 သီ, အဝဲသ့ၣ်ကမၤဝဲဒၣ်ခဲလၢာ်ခဲဆ့ ကမၤကတၢၢ်ကွံာ်တၢ်လၢအတြီဆၢတၢ်ခဲလၢာ်လီၤ. ဘၣ်ဆၣ်တနံၤအံၤ ကစၢ်သးဘိယွၤ ပအဲၣ်ဒိးဘါထုကဖၣ်လၢခိၣ်နၢ်သ့ၣ်တဖၣ်အဂီၢ်, လၢအဝဲသ့ၣ်အဖီခိၣ်န့ၣ် ကစၢ်ယွၤလၢအဟ့ၣ်အီၤသးသမူအိၣ်ဒံးတဂၤန့ၣ် အဝဲသ့ၣ်သုတသးပ့ၤနီၣ်ဝဲတဂ့ၤ. အဝဲသ့ၣ်မၤတၢ်ဖဲအသးသ့လီၤ. ဘၣ်ဆၣ်တနံၤအံၤ ကစၢ်သးမ့တမ့ၢ်လၢကစၢ်ယွၤပာ်မူအီၤ, အဝဲသ့ၣ်မၤတၢ်တသ့ဘၣ်အဃိ ပဘါထုကဖၣ်လီၤ. အဝဲသ့ၣ်တဖၣ်ခီဖျိလၢမုၣ်ကီၤလံၢ်အတၢ်စိတၢ်ကမီၤမၤဘၢအမဲာ်အဃိ တထံၣ်တၢ်အဂ့ၤဘၣ်. အဝဲသ့ၣ်တဖၣ်အသးသမူအံၤစ့ၢ်ကီး မ့ၢ်ဒၣ်ကစၢ်ယွၤပှ့ၤက့ၤတ့ၢ်အီၤဝံၤလံအဃိန့ၣ် ပဘါထုကဖၣ် လၢတၢ်ပီၢ်ယၢ်လီၤသး, လၢတၢ်ထိၣ်ကဆှၣ်လီၤက့ၤအသး, ကမ့ၢ်ပှၤသ့ၣ်တဖၣ်လၢ ဂုၤက့ၤဝဲဒၣ်ဆူအလီၢ်ခံ, ဒီးမၤက့ၤတၢ်ဃူတၢ်ဖိး တၢ်ဘၣ်လီၢ်ဘၣ်စး, ဒီးတၢ်သံတၢ်ပှၢ်တၢ်စံၣ်ညီၣ်သံဒီးသးသမူလုၢ်ဒိၣ်ပှ့ၤဒိၣ် သုတလီၤမၢ်တဂ့ၤဘၣ် ဘါထုကဖၣ် ဆၢဂ့ၤဆၢဝါအဝဲသ့ၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဘၣ် တၢ်အဂ့ၤကတၢၢ် အဂ့ၤကတၢၢ် လၢကစၢ်ယွၤကပာ်လီၤန့ၢ်ပဝဲသ့ၣ်တဖၣ်လၢအဂ့ၤန့ၣ် ဒ်ပှၤကညီတၢ်ဃုထၢန့ၣ် ပအးလီၤလၢကစၢ်ယွၤအစုပူၤစ့ၢ်ကီးန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ် လၢထံကီၢ်သးသမူတခုၣ်အဃိ တၢ်လီၤဆှုလီၤပလ့ၤသ့ၣ်တဖၣ်သးသမူအါမး ဘၣ်စူးကွံာ် ဘၣ်ယူာ်ထီၣ်ကွံာ်ဝဲဒၣ်, ဒီးတကးဒံးဘၣ် တၢ်ဖံးတၢ်မၤတတရံးအသးနီတခါလၢၤဘၣ်. ဒီးတၢ်ကူၣ်ဘၣ်ကူၣ်သ့ကျိၤကွာ်, တၢ်အိၣ်ဆူၣ်အိၣ်ချ့ကျိၤကွာ်, တၢ်လၢအဂ့ၤထီၣ်တအိၣ်နီတခါလၢၤဘၣ်. အဃိကစၢ်သးဘိယွၤဧၢ, ဘါထုကဖၣ်က့ၤ ဒိကနၣ်ပဝဲထံဖိကီၢ်ဖိသ့ၣ်တဖၣ်အတၢ်ကိးထီၣ်, ဒီးသးကညီၤဘၣ်, ဒီးဒုးထူၣ်ဖျဲးထီၣ်က့ၤ ထံဖိကီၢ်ဖိကိးဂၤဒဲးလၢမုၣ်ကီၤလံၢ်တၢ်စၢဃာ်အံၤ, ဒီးကစၢ်သးဘိယွၤဧၢ, နကသုးကျဲၤကတဲာ်ကတီၤက့ၤ ခိၣ်နၢ်လၢအအဲၣ်နၤ, လၢအပာ်ဒိၣ်နၤ, ပၢက့ၤတၢ်လၢကစၢ်ယွၤအခၢၣ်စး, ဒီးထံကီၢ်တဘ့ၣ်အံၤကမ့ၢ်က့ၤလၢကစၢ်ယွၤအဂီၢ်န့ၣ် ပဘါထုကဖၣ်, ဒီး ထိၣ်ကဆှၣ်လီၤပသးလၢကစၢ်ယွၤအမဲာ်ညါလီၤ. ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်ဖီၣ်ဃာ်စၢဃာ်, တနီၤနီၤတၢ်လီၤမုၢ်လီၤမၢ်, တနီၤနီၤတၢ်တီၢ်တၢ်မၤဘၣ်ဒိအီၤကလုာ်ကလုာ်သ့ၣ်တဖၣ်အံၤခဲလၢာ် ဘါထုကဖၣ် ကစၢ်သးဘိ ဟ့ၣ်က့ၤအဝဲသ့ၣ်တၢ်ဂံၢ်တၢ်ဘါအကိးဆူၣ်ချ့ထီၣ်က့ၤန့ၣ်တက့ၢ်. သူၣ်စၢ်သးဘီၣ်လၢပာ်ဖျါထီၣ်အတၢ်မ့ၢ်တၢ်သ့ၣ်တဖၣ်လၢ တၢ်ပၢတၢ်ပြးအသုးတၢ်စိတၢ်ကမီၤတတီသ့ၣ်တဖၣ်စ့ၢ်ကီး, ဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါ ဒီတဒၢဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ခိၣ်နၢ်လၢဘၣ်တၢ်ဃုထၢပာ်အီၤသ့ၣ်တဖၣ်ခဲလၢာ်စ့ၢ်ကီး, ဟ့ၣ်အီၤတၢ်စိတၢ်ကမီၤ တၢ်လၢအဘၣ်ကတိၤဝဲခဲလၢာ်, ကမ့ၢ်တၢ်ဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. တနံၤညါအံၤ တၢ်ဆီတလဲတၢ်တမ့ၢ်စုကဝဲၤဘၣ်. တၢ်ဆီတလဲတၢ်တမ့ၢ်တၢ်စိတၢ်ကမီၤဘၣ်. တၢ်ဆီတလဲတၢ်မ့ၢ်ဒၣ်ကစၢ်ယွၤလီၤ. အဂ့ၢ်ဒ်လဲၣ်, နကလုၢ်ကထါစံးဝဲဒၣ် The battle is belong to me. တၢ်ဒုးတၢ်ယၤန့ၣ် ဘၣ်ဃးဒီးနၤလီၤ. အဃိတနံၤညါအံၤ ပဝဲသ့ၣ်တဖၣ် တၢ်လၢပမၤအီၤတသ့ ပဝဲသ့ၣ်တဖၣ်အးလၢနၤ, တၢ်လၢပမၤအီၤသ့လၢမ့ၢ်တၢ်ထုကဖၣ်ဒီး ပပာ်ထီၣ်လၢကစၢ်ယွၤအမဲာ်ညါလီၤ. ဆိၣ်ဂ့ၤဘၣ်ပှၤလၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါသ့ၣ်တဖၣ်, တနီၤသူၣ်တၢ်ဆူးတၢ်ဆါ, တနီၤကလ့ၢ်, တနီၤပသိၣ်, တနီၤကီၢ်ယူၢ်, တနီၤမဲာ်ချံ ဒီပုၢ်ဝဲၢ်မီၤဆၣ်ပၢ, ဒ်န့ၣ်အသိးကစၢ်သးဘိ ဒီပုၢ်ဝဲၢ်ခွါစီၤလွ့ၣ်, ပတံၤမ့ၢ်ဆွ့, တကးဒံးဘၣ်သရၣ်မုၣ်မုၢ်တြီၢ်, ပတံၤသရၣ်ဒိၣ်ထံမူဖိမုၣ်, ဒ်န့ၣ်အသိးကစၢ်သး ပတံၤသ့ၣ်ခိၣ်မဲာ်သၣ်, ဒီပုၢ်ဝဲၢ်လါပှဲၤဖီ, ဒ်န့ၣ်အသိးကစၢ်သးဘိယွၤဧၢ, ဒီပုၢ်ဝဲၢ်လၢကဲဒိၣ်, ဒီပုၢ်ဝဲၢ်တၢ်မျၢ်သူ, ကစၢ်သးဘိယွၤဧၢ, ဘါထုကဖၣ် ပဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်လီၤ. ညါတၢ်ယၢၤအဝဲဒၣ်ဘၣ်ကးအသး, ဒီးပစံးဘျုးက့ၤကစၢ်ယွၤလၢမၤဘျါက့ၤကစၢ်ဖိမုၣ်ဖိခွါတနီၤဒၣ်လဲာ်လၢအဝဲသ့ၣ်ကဲထီၣ်ပှၤအုၣ်သးလံအဃိ ပစံးဘျုးယွၤ, တၢ်အဖီခိၣ်ခဲလၢာ်န့ၣ် ကစၢ်ယွၤအိၣ်ဝဲဒၣ်န့ၣ်လီၤ. န့ၣ်မ့ၢ်တၢ်ဂၢၢ်တၢ်ကျၢၤလီၤ. ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢမ့ၢ်ကလံၤဒိအီၤသ့ၣ်တဖၣ်, တၢ်တလီၤဆီဘၣ် ကစၢ်သးဝဲသ့ၣ်တဖၣ်မူဒီးဟူးသ့ဒၣ်တကပၤလီၤ. ဒူၣ်ဖိထၢဖိသ့ၣ်တဖၣ်အဂီၢ် ဘါထုကဖၣ်လီၤဆီဘၣ်အံးထွဲကွၢ်ထွဲဒၣ်တနီၤအိၣ်လၢအနံၣ်တဖၣ်အနံၣ်လံ အဃိဟ့ၣ်အီၤတၢ်သးဆူ ဆိၣ်ဂ့ၤဘၣ်ပတံၤသ့ၣ်ခိၣ်ဖးဂုာ်ဖိ ဒီးအမါသးဘိဒီးဖိမုၣ်ဖိခွါခံဂၤ, ဆိၣ်ဂ့ၤဘၣ်မါဘီလ့ၣ် အဝၤသးဘိဒီးဖိသၢဂၤဒီးအမိၢ်, တကးဒံးဘၣ်ဆိၣ်ညါ design ထူမုၣ်ဒီးဖိမုၣ်ဖိထဲတဂၤလၢအံးထွဲကွၢ်ထွဲအီၤ, ဆိၣ်ဂ့ၤဘၣ်မါဖီနၢမူအိၣ်လၢဝ့ၢ်တကူၣ်လီၤ. မ့ၢ်တၢ်မၤအသးဒ်လဲၣ် ဘၣ်ဆၣ်ပသ့ၣ်ညါကလံၤဒိအီၤဆိၣ်ဂ့ၤဘၣ်အီၤ, ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပတံၤ ဆၢတဲာ်လၢအမ့ၢ်သရၣ်မုၣ်အဲၣ်မူၡံအပၢ်အိၣ်လၢဝ့ၢ်တကူၣ် စးမၤဘျါက့ၤကလံၤဒိအတၢ်ဆူးတၢ်ဆါ ဒ်န့ၣ်အသိးခူၣ်ဖီအဖုဝဲဒၣ်ဒုးအိၣ်လၢတီအူဖံလီၤ. ဆိၣ်ဂ့ၤဘၣ်အီၤ ပတံၤ LY အိၣ်စ့ၢ်ကီးလၢတီအူလီၤ. ဆိၣ်ဂ့ၤဘၣ်အီၤန့ၣ်တက့ၢ်. ဒီပုၢ်ဝဲၢ်ခွါကဲကဲအိၣ်လၢအီစထြ့လယါ အဝဲဒၣ်ဘၣ်ဟးတၢ်ဒီးစဲးအတၢ်ပာ်စၢၤအီၤလီၤ. ဘါထုကဖၣ် ကစၢ်သးအိၣ်တနံၤညါအံၤ တၢ်ထုကဖၣ်အဃိ တၢ်စံးလီၤစှၤလီၤတမၤသးဘၣ်. တၢ်ထုကဖၣ်အဃိ တၢ်ဆီတလဲသ့ၣ်တဖၣ်ကမၤအသးန့ၣ် ပနာ်လၢလၢပှဲၤပှဲၤလီၤ. ဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤတနီၤဘၣ်ကွၢ်ဆၢၣ်မဲာ်ဒီး စံးဆၢသူၣ်ဆၢတၢ်ဆူးတၢ်ဆါ လီၤဆီဒၣ်သရၣ်ဒိၣ်ယိၤသးမ့ၢ် ပတံၤသရၣ်ဒိၣ်ပနါဒိၣ်မ့ၢ်ဂ့ၤ ပတံၤသရၣ်ဒိၣ်လၢကစၢၢ်ထူ တကးဒံးဘၣ်ကစၢ်သးဝဲညါစၢ်လၢထူမ့ၢ်ညါသရၣ်မုၣ်အ့ဆိ ဒီးတကးဒံးဘၣ်သရၣ်ဒိၣ်မၤကူမိၢ်ထူထူသ့ၣ်တဖၣ် ဒီပုၢ်ဝဲၢ် အဲၣ်ကီၢ်မူအပၢ် ကစၢ်သးဘိယွၤဆိၣ်ဂ့ၤဘၣ်အီၤ ဒ်န့ၣ်အသိးတံၤတဝါလ့ပၢ်စ့ၢ်ကီးန့ၣ်တက့ၢ်. ဒီးဘါထုကဖၣ်လီၤဆီလၢထံထၣ် ပနၢ်ဟူဘၣ်လၢတၢ်ဂ့ၢ်တၢ်ကျိၤလၢဘၣ်ဘါထုကဖၣ် လၢသုးမုၢ်သ့ၣ်တဖၣ်အိၣ်ကတဲာ်ကတီၤသးလၢတၢ်ဒုးတၢ်ယၤတုၤဒၣ်လဲာ်လၢပှၤဘၣ်အိၣ်ဘၣ်ဆိးလၢတၢ်ပျံၤတၢ်ဖုးအဃိ ဘါထုကဖၣ်ဆိ တနီၤခီဒၣ်လၢယိၤကီၢ်ဒၣ်လဲာ်လံ ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပတံၤအဲၣ်ထံကီၢ်ပၢ် ဒီးမၤသးဘိဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဒီးကစၢ်သးဘိယွၤအိၣ်ပသ့ၣ်နီၣ် ဘါထုကဖၣ်လီၤဆီဒၣ်တၢ်စ့ၢ်ကီး လၢပတံၤဖံတနံပၢ် တံၤဖးဘၢၣ်ခၣ် ဒီးဒိၣ်ကတၢၢ်ပှၤလၢဘၣ်ကွၢ်ဆၢၣ်မဲာ်ဒီးစံးဆၢသူၣ်ဆၢကိးဂၤဒဲး ဘါထုကဖၣ်အလီၢ်နစုပညါတ့ၢ်တ့ၢ်နွဲၣ် ဒ်န့ၣ်အသိးကစၢ်သးဘိယွၤအိၣ်ဆိၣ်ဂ့ၤမၤစၢၤ ပညါထူဝါဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါ ပညါစ့သးအဝါ ဆိၣ်ဂ့ၤဘၣ်အီၤ ကစၢ်သးကိၣ်ဆူၣ်ချ့ထီၣ်ဂ့ၤဘၣ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပဒီပုၢ်ဝဲၢ်လၢဘၣ်သ့ကလ့ၢ်ပူၤဒ့မုၢ်ဆံးစၢ်ဖီ ဒ်န့ၣ်အသိးကစၢ်သးဘိယွၤအိၣ်ဆိၣ်ဂ့ၤဘၣ်ပတံၤသ့ၣ်ခိၣ်မူဒံး ဒီးကစၢ်သးဘိယွၤဆိၣ်ဂ့ၤဘၣ်ပှၤလၢကဒိးန့ၢ်ကလ့ၢ်အသီသ့ၣ်တဖၣ် ဒ်မ့ၢ်တံၤန့ၢ်ဘျုး အဝဲဒၣ်တနံၤအံၤပနၢ်ဟူလၢကဒိးန့ၢ်ကလ့ၢ်အသီအဃိ ပစံးဘျုးကစၢ်ယွၤ ဒ်န့ၣ်အသိးကစၢ်သးဘိယွၤအိၣ်ပဒီပုၢ်ဝဲၢ် လၢပဖံစ့ဂီၢ်မ့ၢ်ဂ့ၤ ဒ်န့ၣ်အသိးကစၢ်သးဘိယွၤအိၣ် ပဒီပုၢ်ဝဲၢ်ရှဝ့နၢ်အဂီၢ်သ့ၣ်တဖၣ်အံၤခဲလၢာ်ခဲဆ့ဘါထုကဖၣ်န့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢမ့ၢ်စုဆၢဆါခီၣ်ဆၢဆါဒ်မ့ၢ်ဝဲဒၣ်ပမၤအဲၣ်မူ ယတၢ်ဂံၢ်တၢ်ဘါခီဖျိသးလၢနၤ ဆိၣ်ဂ့ၤဘၣ်ပညါန့ၢ်သါထူမိၢ် တၢ်ဆူးတၢ်ဆါလၢမၤတံာ်တာ်ဆူးဆါခီၣ်ဆါ ကစၢ်ကမၤဘျါက့ၤခဲလၢာ်ခဲဆ့အီၤမၤစၢၤဘၣ်န့ၣ်တက့ၢ်. ဘီပအိၣ်သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး မိၢ်ဖိဆံးသ့ၣ်တဖၣ် လီၤဆီဒၣ်တၢ်ကစၢ်သးသရၣ်မုၣ်နိရံလၢအိၣ်ဒီးဟုးသး ဒီပုၢ်ဝဲၢ် Victoria, ဒ်န့ၣ်အသိးကစၢ်ဒီပုၢ်ဝဲၢ်ဝ့ၤဝီၤဖီ, ဖံဝဲကၠံဖိမုၣ် ဒီးပှၤလၢအိၣ်ဟုးအသးသ့ၣ်တဖၣ်စ့ၢ်ကီး ဘါထုကဖၣ် ကစၢ်သးအိၣ်ဆၢကတီၢ်ဘၣ်ဒီးကဆံးစၢ်ဂ့ၤဂ့ၤဘၣ်ဘၣ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး တၢ်ဖံးတၢ်မၤကျိၤကွာ်သ့ၣ်တဖၣ်လီၤ. အါတက့ၢ်ပှၤလၢအိၣ်သူၣ်လီၤသးဖှံသ့ၣ်တဖၣ် မ့ၢ်ပှၤလၢအဖံးမၤသ့ၣ်ဝၣ်ကဆီတၢ်ဖံးတၢ်မၤ, ဆိၣ်ဂ့ၤဘၣ်ဆၣ်ဖိကီၢ်ဖိသ့ၣ်တဖၣ် သိလ့ၣ်တၢ်ဖံးတၢ်မၤ, ဆိၣ်ဂ့ၤမၤစၢၤဘၣ်စ့ၢ်ကီး ဆီၣ်ကြၢးတၢ်ဖံးတၢ်မၤ, ပှၤထူစံာ်မၤဝဲၤမၤပဒိၣ်တၢ်ဖံးတၢ်မၤ, ခီမရံတၢ်ဖံးတၢ်မၤ, မၤ NGO တၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, ဆိၣ်ဂ့ၤဒီးမၤစၢၤပှၤလၢအနုာ် CDM သ့ၣ်တဖၣ် ကိးဂၤဒဲးစ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ကတဲာ်ကတီၤန့ၢ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်အဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပှၤကလုာ်ပှၤကညီ ကမ့ၢ်ပှၤလၢအပာ်ဒိၣ်နၤအဒိၣ်ကတၢၢ် ကစၢ်သးဘိယွၤဧၢ, အခ့ပနၢ်ဟူဘၣ်လၢသုးက့ 3, 2, 5, 6 သ့ၣ်တဖၣ် ကစၢ်သးဘိယွၤ အဝဲသ့ၣ်ဘၣ်ပတြၢၤသးလၢတၢ်ဒုးတၢ်ယၤ, ဒီးပထံၣ်ဘၣ်လၢကစၢ်သးဘိယွၤဧၢ, တၢ်သ့ၣ်တဖၣ်အံၤခဲလၢာ် မ့တမ့ၢ်လၢကစၢ်ယွၤပပှၤကလုာ်ဒိၣ်စိတသ့ဘၣ်. အဃိအဝဲသ့ၣ်ကပာ်ဒိၣ်နၤအါန့ၢ်ဒံး ပာ်ဒိၣ်စုကဝဲၤ ပာ်ဒိၣ်လီၤအသးအဂီၢ် ဘါထုကဖၣ်လၢပှၤကလုာ်ပှၤကညီသ့ၣ်တဖၣ်ကိးဂၤဒဲး, ကမ့ၢ်ပှၤသ့ၣ်တဖၣ်လၢဒိကနၣ်ခိၣ်နၢ်ကလုၢ်ဒီး မ့ၢ်ပှၤသ့ၣ်တဖၣ်လၢဒိးပၢဒိးဆှၢသးလၢနၤ, ဘါထုကဖၣ်ဆိၣ်ဂ့ၤမၤစၢၤဘၣ်ပှၤကလုာ်ပှၤကညီ ဒီးအဒိၣ်ကတၢၢ်ဒူဖိသဝီဖိလၢဘၣ်ဃ့ၢ်မှံဟးဖျိးသ့ၣ်တဖၣ်, ဘါထုကဖၣ်ကတဲာ်ကတီၤန့ၢ်တၢ်အီၣ်တၢ်အီအဂ့ၤကတၢၢ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး လီၤဆီဒၣ်တၢ်တၢ်မၢလီၤသရၣ်သရၣ်မုၣ်သ့ၣ်တဖၣ်လၢဟ့ၣ်လီၤအသးမ့ၢ်ဂ့ၤ, ပှၤစီၤတၢ်သးခုကစီၣ်ဒီးထံကီၢ်ခိၣ်နၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ဒီပုၢ်ဝဲၢ်ဖိနိအပၢ်လၢကလံၤပူၤလၢာ်အိၣ် ဆိၣ်ဂ့ၤမၤစၢၤဘၣ်မၤတၢ်မျၢ်ပှဲၤမူအဂီၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ, ပှၤလၢအဘၣ်ဆူးဘၣ်ဆါအကလုာ်ကလုာ်သ့ၣ်တဖၣ် တနံၤအံၤပအးလီၤလၢကစၢ်ယွၤအစုပူၤလီၤ. တနံၤအံၤပသးခု နကဆိၣ်ဂ့ၤဘၣ်သရၣ်မုၣ်ဒါဒီးဟံၣ်ဖိဃီဖိ ဒီးအဒိၣ်ကတၢၢ်အဝဲလၢနသးခုကစီၣ်တၢ်ဖံးတၢ်မၤဆိၣ်ဂ့ၤအီၤ, ပှၤလၢအမၤသကိးတၢ်ကိးဂၤဒဲးဆိၣ်ဂ့ၤဘၣ်အီၤန့ၣ်တက့ၢ်. အဒိၣ်ကတၢၢ်ပဆၢဂ့ၤဆၢဝါဘၣ် ပဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤသ့ၣ်တဖၣ်မ့ၢ်ဂ့ၤ, လၢပကဘါဘၣ်ယွၤလၢခ့ပှၤမၤထီၣ်တဲာ် line ဆၢကတီၢ်ဒၣ်လဲာ် ပှၤလၢအမၤဘူၣ်မၤတီၢ် line သ့ၣ်တဖၣ်ခဲလၢာ်ဆိၣ်ဂ့ၤအီၤ, ဆိၣ်ဂ့ၤဘၣ်သူၣ်က့သးပှၢ် ပတံၤဖီ ဆိၣ်ဂ့ၤမၤစၢၤဘၣ်တံၤသကိးဖးလဲမံၤပှၢ်ပိာ်မုၣ်, ဆိၣ်ဂ့ၤမၤစၢၤဘၣ်ဖံအဲလၣ်ဖီမိၢ်, ဒ်န့ၣ်အသိးဆိၣ်ဂ့ၤဘၣ်ဖုသရၣ်တၢ်မျၢ်ဘီ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဖံအ့ဖြ့ၣ်မိၢ် ဖုသးရဘီပၢ်သ့ၣ်တဖၣ်, ဒီကလုာ်ထူဖံ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဖံမ့ရံၤ တကးဒံးဘၣ် ကၣ်ကၠံအပၢ် ဖီစီအဖံ, ဆိၣ်ဂ့ၤဘၣ်စ့ၢ်ကီးဒံး ဖုဖိကစၢၢ်ပၢ်, ဒီးဒိၣ်ကတၢၢ်မါဖိကစၢၢ်အဝၤစ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါအိၣ်တဆူၣ်ဘၣ် လိၣ်တၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးလီၤ. ဖုတၢ်အိၣ်ဖှိၣ်သရၣ်ဒိၣ်တၢ်ယူးယီၣ်, ဆိၣ်ဂ့ၤဘၣ်ဖံထူဂ့ၤ, ဖံခါရံၣ်ဖိသ့ၣ်တဖၣ်, ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဖုမုၢ်မုၢ်ဝါ ဒီးတကးဒီပုၢ်ဝဲၢ်သးမုာ်အမိၢ် ဒိၣ်ကတၢၢ်ပဒီပုၢ်ဝဲၢ်သးမုာ်ဒီးဒူၣ်ဖိထၢဖိသ့ၣ်တဖၣ်ကအိၣ်ဘၣ်က့ၤ, ဒီးဒူၣ်ဖိထၢဖိဘၣ်ဂ့ၤဘၣ်ဝီအဂီၢ်ဘါထုကဖၣ်လီၤ. ကစၢ်သးဘိယွၤဧၢ, တနံၤညါအံၤပစံးဘျုးနၤဒိၣ်မးလၢပအိၣ်ဒီးခိၣ်နၢ်သ့ၣ်တဖၣ် လၢကဂၢၢ်က့ၤတၢ်အိၣ်ဖှိၣ်ဖိသ့ၣ်တဖၣ် လၢတၢ်ထုကဖၣ်အဃိစ့ၢ်ကီးန့ၣ်လီၤ. ပသးခုဒိၣ်မး နတၢ်အိၣ်ဖှိၣ်တဖုအံၤ မ့တမ့ၢ်တၢ်အိၣ်ဖှိၣ်လၢအဒိၣ်ဘၣ်ဆၣ်, မ့ၢ်တအိၣ်လၢတၢ်အိၣ်ဖျါလီၤပူၤဘၣ်လၢတၢ်လီၢ်သနၢၣ်ဖိအံၤဘၣ်ဆၣ်, နစိာ်ကဖီထီၣ် နကလုၢ်ကထါခီဖျိလၢကစၢ်ဖိမုၣ်ဖိခွါတဂၤဘၣ်တဂၤ တကးဒံးဘၣ်ပအိၣ်ဒီးအသီ 40 တၢ်ဘူၣ်တၢ်ဘါ, ဒ်န့ၣ်အသိးကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးခိၣ်နၢ်သ့ၣ်တဖၣ်လၢမၤသကိးတၢ်တဂၤဘၣ်တဂၤလၢတၢ်ပုၢ်မ့ၢ်လီၤဃံၤဝဲၢ်ဝံၤထီၣ်, ဝဲၢ်မ့ၢ်လီၤဃံၤပုၢ်ဝံၤထီၣ်ဒီးလဲၤလၢတၢ်လဲၤလၢညါလိာ်သးဒီးကစၢ်သးဘိယွၤဧၢ, ပသးခုဒိၣ်မးလၢနဆိးကါ ပဝဲနဖိမုၣ်ဖိခွါသ့ၣ်တဖၣ် ပမ့တမ့ၢ်တၢ်နီတမံၤဘၣ်စ့ၢ်ကီး နပာ်ထီၣ်ထီပှၤခီဖျိနကလုၢ်ကထါအဃိ တနံၤညါအံၤကစၢ်သးဘိယွၤ ဒ်နကလုၢ်ကထါအသိး ပကစၢ်နာ်န့ၢ်ပှၤကသ့, ဒီးပကမ့ၢ်ပှၤသ့ၣ်တဖၣ်လၢအိၣ်မူ တမ့ၢ်ထဲပှၤအမဲာ်ညါဘၣ်, လၢပှၤအလီၢ်ခံလၢအမ့ၢ်ကစၢ်ယွၤအမဲာ်ညါစ့ၢ်ကီး ပကမူအဂ့ၤကတၢၢ် ပှၤနာ်န့ၢ်ပှၤကသ့လၢပတၢ်စံးတၢ်ကတိၤ, ဒီးပကအုၣ်က့ၤခီၣ်က့ၤပှၤလၢပနီၢ်ကစၢ်ဒီးပှၤလၢအဘၣ်ထွဲဒီးပှၤခဲလၢာ်ကသ့န့ၣ်အဂီၢ်, ကစၢ်သးဘိဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပဒီပုၢ်ဝဲၢ်တနီၤအိၣ်ဒီးဒ့ၣ်ကိၢ်ကမၢ်ဂီၤ, တနီၤနီၤဘၣ်တၢ်ဖီၣ်ဃာ်စၢဃာ်အီၤ, တနီၤနီၤဘၣ်တၢ်ထံၣ်ကမၣ်အီၤ, တနီၤနီၤဟံၣ်ဖိဃီဖိဖိလံၤသ့ၣ်တဖၣ်အိၣ်ဒီးတၢ်အီၣ်တၢ်အီ, တနီၤနီၤကစၢ်ဟံၣ်ခိၣ်သ့ၣ်တဖၣ်အိၣ်ဒီးတၢ်အီၣ်တၢ်အီ, ဘါထုကဖၣ် ဟံၣ်ဖိဃီဖိကိးဒူၣ်ဒဲးကထူၣ်ဖျဲးထီၣ်လၢမုၣ်ကီၤလံၢ်တၢ်စၢဃာ်လၢမ့ၢ်တၢ်အီၣ်တၢ်အီ, ဒီးအဒိၣ်ကတၢၢ်ကစၢ်မၤပှဲၤက့ၤတနံၤအံၤကစၢ်ဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲးအတၢ်လိၤ, ဒီးတနံၤအံၤပှၤလၢအမၤသကိးတၢ်ခဲလၢာ် တမ့ၢ်လၢပဝဲသ့ၣ်တဖၣ်ပဃ့တၢ် ဒီးကစၢ်သးလၢပှဲၤထီၣ်လၢပဃိသ့ဘၣ်, မ့မ့ၢ်လၢပတၢ်စူၢ်တၢ်နာ်ပာ်ဖှိၣ်ထီၣ်အသးဒီးတၢ်မၤ, ဒီးအဒိၣ်ကတၢၢ်လၢပှၤနစၤရ့းဖိယ့ၣ်ၡူးခရံာ်အမံၤလၢနကလုၢ်ကထါအၢၣ်လီၤတၢ် သုမ့ၢ်ဃ့တၢ်လၢယမံၤဒီး ယကမၤအဃိန့ၣ် တနံၤညါအံၤလၢတၢ်ထိၣ်ကစှၤလီၤသး လၢအမ့ၢ်တၢ်အးလီၤတၢ်ခဲလၢာ်ဆူကစၢ်ယွၤအလၤကပီၤအဂီၢ်, ဒီးတၢ်လုၢ်လၢအမ့ၢ်တၢ်စံးထီၣ်ပတြၢၤ, တၢ်အးလီၤသးဆူညါဒီးကစၢ်ဖိမုၣ်ဖိခွါလၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်ခဲလၢာ်ခဲဆ့, ကစၢ်သးဒုးမူထီၣ် ကစၢ်အတၢ်အၢၣ်လီၤလၢပပူၤဒီး ဒုးလၢထီၣ်ပှဲၤဒီးပတၢ်ဃ့ကညး တမ့ၢ်လၢပဃိဘၣ်. ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မ့ၢ်ဘါထုကဖၣ် လုၢ်ထီၣ်အးလီၤစံးဘျုးနၤ တၢ်ခဲလၢာ် မ်ကမ့ၢ်လၢယွၤအလၤကပီၤ ထဲလၢခရံာ်မံၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမုၢ်န့ၣ် မ်ဟဲတက့ၢ်. နံၤလၢမူခိၣ်အသိးန့ၣ် မ်တၢ်မၤသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. ပျၢ်လၢပကမၤဒ်ပျၢ်အံၤပှၤကမၤ အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်ထီၣ်ကွံာ်လၢ်ပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ကျဲထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, ဒီးသးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤ, အတၢ်လၢတၢ်ပှဲၤ, ဒီးအတၢ်မၤတီကလုာ်ဒီးအဖိမုၣ်ဖိခွါလၢ အိၣ်ဒီးတၢ်နာ်န့ၢ်အီၤသ့ၣ်တဖၣ်, ခီဖျိလၢဒုးလၢထီၣ်ပှဲၤထီၣ်ဝဲဒၣ်ဒီးကစၢ်ယွၤအတၢ်ဆိၣ်ဂ့ၤ လၢအဘျုးအဖှိၣ်အသီဒီးအသီ, လၢတၢ်အသီသ့ၣ်တဖၣ်အဃိ, တနံၤညါအံၤခရံာ်တၢ်လၢတၢ်ပှဲၤအံၤ ကမၤကမူ ဒီးကဒုးဒိၣ်ထီၣ်ပှၤ, တၢ်အိၣ်မူလၢအပၢၤဒံးထံ, ကကလဲၤဒ်မဲးအသိး, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤ